ဂီၤနံၤဟါလၢအဂ့ၤ, အိၣ်ဆူၣ်အိၣ်ချ့, ဂီၤလၢအဂ့ၤ, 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 good morning, hello, happy Saturday, happy Sunday, everybody. ပကနၣ်က့ၤလၢတၢ်သးဝံၣ်တဘူၣ်လၢၤဘၣ်, ပကနၣ်တၢ်သးဝံၣ်ဒီး copyright. That's not fair. Ursula said, thank you. တၢ်သးဝံၣ်လၢတ copyright ဘၣ်တအိၣ်ယၤ. You never forget your first Oreo cookie. Introducing the vehicle that needs no introduction. အီၣ်ဆူၣ်လီၤစဲး, အီၣ်ဆူၣ်လီၤစဲး, လီၤဘှံးလံဧါ, လီၤဘှံးဝဲလဲၣ်. ယထီၣ်ခိၣ်ဘ့ၣ်ဘၣ်ဂီၤဘၣ်ယၤလဲၣ်. This is just for my hater. အဝဲဒၣ်ပထးခိၣ်ဘ့ၣ်မ့ၢ်ဆံးန့ၣ် ပဘၣ်မၤဒိၣ်ထီၣ်မး, ပမ့ၢ်မၤဒိၣ်လီၤဒီး ပဘၣ်မၤလီၤဆါမဲာ်, ပှၤယလဲၣ်အကွၢ်ဘၣ်တမုာ်ဘၣ်တဒူၣ်န့ၣ်မး. ပဒွဲၣ်တခါန့ၣ်န့ၣ် လၢထးခိၣ်ဘ့ၣ်ချၢဖးဒိၣ်ညါမး. You waited for my competition. ယ competition တဒူၣ်န့ၣ်အစံၣ်လၢာ်လံ. Thank you. စးလိုက်တော့တဲ့ စမှာပေါ့ရှင်၊ စာတမ်းမစောနဲ့လေ။ စာတမ်းတော့ စောလိုက်တာနော်။ နည်းနည်းလေးတော့ စိတ်ချဦးရှင်။ တဟါညါအံၤန့ၣ် ဖဲခဲရှင်းပြ တၢ်ဂ့ၢ်တၢ်ကျိၤတစဲးတမှဲၤမးနီၤ. ဆရာမ ကိုင်လို့ရပြီ။ ဘာတွေလဲ။ ဘာကိုင်လို့ရတာလဲ။ ဟမ်။ ဘာကိုင်လို့ရတာလဲ။ ရှင်းရှင်းလင်းလင်းပြောနော်။ ဂီၤနံၤဟါလၢအဂ့ၤနီၤ ကိးဂၤဒဲး, တနံၤညါအံၤန့ၣ် ယကဟဲအိၣ်ဒီးဒၣ်ယတၢ်ကစီၣ်လၢကပိာ်ထွဲထီၣ်က့ၤဝဲဒၣ်တၢ်ကစီၣ်လၢယတဲလၢအပူၤကွံာ် အဝဲဒၣ် ယတၢ်ကစီၣ်လၢအပူၤ လၢမဟါကတနံၤန့ၣ်နီၤ, ယတဲအါလၢပယီၤကျိာ်အဃိသတးန့ၣ် ယကတဲအါထီၣ်လၢပှၤကညီကျိာ်လၢပပှၤကလုာ်ပပှၤကညီ လၢအဝဲလဲၤမၤသကိးတၢ်လၢပယီၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်ဆိကမိၣ်လၢပယီၤန့ၣ် အတီအလိၤလၢအဖီခိၣ်, ဒီးလၢအတီအလိၤလၢအဖီခိၣ်န့ၣ် ပအဲၣ်ဒိးသ့ၣ်ညါ ပအဲၣ်ဒိးဒုးသ့ၣ်ညါဘၣ်သး အဝဲဒၣ်ပပှၤကညီဖိသ့ၣ်တဖၣ်န့ၣ် မ့ၢ်အခိၣ်အနၢ်မၤသကိးတၢ်လၢမတၤတဂၤလဲၣ်, ဒီးအခိၣ်အနၢ်မၤသကိးတၢ်လၢကလုာ်ဒူၣ်ပဒိၣ်လၢကိးလီၤသးလၢကလုာ်ဒူၣ်ပဒိၣ်လၢပကလုာ်ဒူၣ်တတူၢ်လိာ်ဝဲဒၣ်နီတဖုဘၣ်လၢအမ့ၢ်ဝဲဒၣ် NUG နီၤ, NUG အဝဲဒၣ်အတၢ် အဝဲဒၣ်အစိုးရတဖုန့ၣ်မ့ၢ်နီၤ, တၢ်လၢ NUG အစိုးရတဖုန့ၣ် အဝဲကဲဝဲဒၣ်လၢ အဝဲသ့ၣ်ပာ်လီၤအသးလၢ အဝဲသ့ၣ်ကပၢဝဲဒၣ်ကီၢ်ပယီၤဒီတဘ့ၣ်လၢအမ့ၢ်ဝဲဒၣ် NLD လၢအမ့ၢ်ဝဲဒၣ် အောင်ဆန်းစုကြည် အပဒိၣ် လၢအလီၤပှီၢ်ဝံၤတဖုန့ၣ် က့ၤအိးထီၣ်ကဒါသးလၢ NUG န့ၣ်နီၤ, အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါ သုးက့တၢတၢ်ဂ့ၢ် သုးက့တၢတၢ်ဂ့ၢ်ဧါ, သုးက့တၢတၢ်ဂ့ၢ်န့ၣ် အိၣ်ဒၣ်လၢ သုးက့တၢတၢ်ဂ့ၢ် အိၣ်ဒၣ်လၢကရူၢ်ခိၣ်မၤအၢမၤသီတၢ်နီၤ, ကရူၢ်ခိၣ်မၤအၢမၤသီဝဲဒၣ် ကမျၢၢ်ထံဖိကီၢ်ဖိ, ကရူၢ်ခိၣ်မၤအၢမၤသီဝဲဒၣ်ကမျၢၢ်ထံဖိကီၢ်ဖိအဃိသတးန့ၣ် အိၣ်ပှဲၤန့ၣ်လီၤ. ခဲဃၢၤန့ၣ် တမ့ၢ် ခဲဃၢၤန့ၣ် အိၣ်နီတမံၤဘၣ်. အိၣ်ပှဲၤန့ၣ်လီၤ. ခဲဃၢၤန့ၣ် တအိၣ်နီတမံၤမံၤဘၣ်. အဃိသတးန့ၣ် အဃိန့ၣ် အဝဲဒၣ် သုးက့တၢဒုး အဝဲဒၣ်ကဲသိးသုးက့နွံလီၤမ့ၢ်နီၤ. တၢ်လၢသုးက့တၢန့ၣ် အဝဲမၤသကိးလၢပယီၤအါဘျီဒုး အဝဲဒၣ်အခိၣ်အနၢ်ဒုးန့ၣ် ပၢအီၤဒ်သိးဒီးလၢပယီၤပၢအဝဲအထံဖိကီၢ်ဖိလီၤ. အတထူးခြားလိာ်သးလၢပယီၤသုးမီၤစိရိၤဘၣ်. အဝဲသ့ၣ်ဟံးန့ၢ်ပယီၤသုးမီၤစိရိၤအသနူလီၤက့ၤပၢကဒါထံဖိကီၢ်ဖိန့ၣ်ဒီး ကရူၢ်ခိၣ်ပတီၢ်လီၤမးန့ၣ် ကမျၢၢ်ထံဖိကီၢ်ဖိဘၣ်ပျံၤဘၣ်အီၤဒ်လၢသုးက့တၢဟီၣ်ကဝီၤအပူၤန့ၣ် အဝဲန့ၣ်န့ၣ် အဝဲသ့ၣ်တၢ်အိၣ်မူ အတၢ်ပာ်သးလၢကမျၢၢ်အဖီခိၣ်မ့ၢ်နီၤ. အန့ၣ်န့ၣ် အဝဲသ့ၣ်တဲလၢကလဲၤလၢ democracy မတၤဒု democracy လဲၣ်. အဝဲသ့ၣ်ကစၢ်အ crazy မးန့ၣ် တသ့ၣ်ညါလီၤအသးဘၣ် ဒ်ကလဲၤလၢမတၤဒု crazy လဲၣ်. မတၤဒု crazy မးတအိၣ်ဘၣ်. အဃိန့ၣ် ဘၣ်ပဃးဒီးဝဲဒၣ် NUG လၢ အဝဲဒၣ်ပဒိၣ်တီနံနီၤ, ယထံၣ်ဘၣ်လၢခဲခဲအံၤန့ၣ် အဝဲဒၣ်ခိၣ်နၢ်လၢ KNU အပူၤတနီၤနီၤန့ၣ် တနီၤနီၤဘၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်ထီၣ်အသးဘျီန့ၣ် အဝဲသ့ၣ်လဲၤဒၣ်လၢကၠိတဖျၢၣ်တဖျၢၣ်မ့ၢ်ဂ့ၤ, လဲၤဒၣ်လၢဒဲကဝီၤတဘ့ၣ်တဘ့ၣ်မ့ၢ်ဂ့ၤ, လဲၤဒၣ်လၢတၢ်လီၢ်တတီၤတတီၤသ့ၣ်ဂ့ၤန့ၣ် လဲၤတဲဂ့ၤတဲဝါလီၤဝဲဒၣ်အသးလၢပကလဲၤလၢ self determination ဘျီန့ၣ် ပကမၤသကိးလၢ NUG လၢမ့ၢ်ဒၣ်ကလုာ်ဒူၣ်ဖီၣ်စု ကလုာ်ဒူၣ်အပဒိၣ်သ့ၣ်တဖၣ်နီၤ, တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လံၣ်တၢ်လီ က့စါထဲဝဲဒၣ်လၢနသုအိၣ်လဲၤလဲၤလီၤနီၤ, အတမ့ၢ်တၢ်မ့ၢ်တၢ်တီနီတခါဘၣ်. ဒီးလၢအဝဲသ့ၣ်ကိးလၢ NUG ပဒိၣ်ဝဲန့ၣ်န့ၣ် အဟဲကဲထီၣ်သးလၢ အောင်ဆန်းစုကြည် အပဒိၣ်လီၤ. တၢ်လၢ အောင်ဆန်းစုကြည် အပဒိၣ်လၢညါခါန့ၣ် ဘၣ်တၢ်ကိးလၢ NLD လၢအပၢတၢ် 5 နံၣ်လၢတၢ်လဲၤထီၣ်လဲၤထီတအိၣ်ဘၣ်, အိၣ်ထဲလၢတၢ်ဟးမၤသံမၤဝီဝဲဒၣ်ကလုာ်ဒူၣ်ဖိသ့ၣ်တဖၣ်လီၤ. ကွၢ် ဖဲ 2017 အဝဲသ့ၣ်န့ၣ် လဲၤစၢၤလီၤဒၣ်မ့ၣ်ပိၢ်လၢရခၢၣ်ကီၢ်န့ၣ် ရခၢၣ်ထံဖိကီၢ်ဖိသံထဲလဲၣ်, ဒီးတကးဒံးဘၣ် အမ့ၢ်ဒီး အတကးဒံးဘၣ်န့ၣ် လၢခံဒီးအဝဲသ့ၣ်လဲၤမၤဝဲဒၣ် Rohingya ဖိသ့ၣ်တဖၣ်န့ၣ်န့ၣ် Rohingya ဖိသ့ၣ်တဖၣ်န့ၣ် မၤသံမၤဝီဒၣ်တၢ်ဘၣ်လဲၤစံၣ်လၢ India ကီၢ် ဘၣ်ဟးစံၣ်ညါပီၣ်လဲၣ်ပူၤ မတၤဒုပူၤ ပယီၤဟးမၤသံခါန့ၣ် မတၤတဂၤမၤသံလဲၣ်. ဒီးဖဲန့ၣ်အဆၢကတီၢ်န့ၣ် မတၤတဂၤပၢတၢ်လဲၣ်. အောင်ဆန်းစုကြည် ပၢတၢ်လၢအမ့ၢ်ဝဲဒၣ် NLD ပဒိၣ်ပၢတၢ်အစိၤ NLD ပဒိၣ်ပၢတၢ်အစိၤ, အန့ၣ်န့ၣ် ပဒိၣ်တဖုလၢကိးသးလၢ NLD ပၢတၢ်အစိၤ မၤသံမၤဝီတၢ်သ့ၣ်တဖၣ်န့ၣ်ဝံၤန့ၣ် လၢပယီၤသုးမီၤစိရိၤဟံးန့ၢ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် က့ၤဆီတလဲ ပှၤကညီတဒူၣ်ဃီတထၢဃီ တၢ်ပၢတၢ်ပြးတခါဃီ, က့ၤဆီတလဲက့ၤအမံၤလၢ NUG ခီလီၤခီဒုန့ၣ် ပပှၤကညီဖိလၢ KNU အပူၤ ပပှၤကညီဖိခိၣ်နၢ်သ့ၣ်တဖၣ် တူၢ်လိာ်ဒၣ်လၢအဝဲသ့ၣ်ကျါလၢကလဲၤက့ၤမၤသကိးတၢ်န့ၣ် သုက့ၤဆိကမိၣ်စါ, တထူးခြားလၢအမၤသကိးလၢ မင်းအောင်လှိုင် ဘၣ်. အဃိန့ၣ် တီနံတဲဝဲဒၣ်, တီနံတဲဝဲဒၣ်, ပကဘၣ်လဲၤမၤသကိးလၢ NUG လီၤ. နပှၤဒီး NUG န့ၣ် ပကမၤမတၤဒုမက နလဲၤကွၢ်ဝဲစါလၢ ဒီး တမ့ၢ် Doctor စၣ်စၣ်ဘၣ်, Doctor စၣ်စၣ်အဖီလာ်လၢပှၤကတိၤတၢ်ပၢတဂၤန့ၣ် အမံၤလၢကလဲၣ် ဒေါ်ဇင်မာ, ဒေါ်ဇင်မာ interview သးန့ၣ် တဲယၤန့ၣ် တဲဒၣ်ညါန့ၣ် တဲဂ့ၤလဲၣ်လဲၣ်, တဲဒၣ်န့ၣ် ပှၤ ငါတို့ နိုင်ငံရေးက ဘာတွေညာတွေ, တၢ်တဒူၣ်န့ၣ်န့ၣ် တၢ်က့ထဲးသုလဲၣ်လဲၣ်လီၤ. နသုက့ၤကွၢ်ကဒါလၢတၢ်ကစီၣ်တခါဘၣ်တခါလၢပယီၤတၢ်ကစီၣ်အပူၤမ့ၢ်ဂ့ၤ, တၢ်ခဲလၢာ်ခဲဆ့လၢတၢ်ကဲထီၣ်အသးလၢ NUG အပူၤန့ၣ် တမ့ၢ်လၢတၢ်အတုၤထီၣ်ဘၣ်တၢ်နီတမံၤမံၤဘၣ်. အဝဲသ့ၣ်လဲၤဒုးကဒါ NUG အပှၤသုးဖိန့ၣ် အဒုးမတၤဒု မြို့နယ် လံလဲၣ် က့ၤဃုကွၢ်ကဒါ. ဒ်သိးဒီးလၢမၢ်မိၢ်တဲဝဲဒၣ် နင်တို့ ကရင်ပြည်နယ်မှာ စစ်မတက်ဘူး, စစ်မတက်ဘူး ဒါပေမဲ့ ငါတို့ ကရင်ပြည်နယ်မှာ စစ်မတက်ဘူး, စစ်တက်လည်း စစ်မတက်ဘူး သူတို့ ဒီလိုမျိုး ပြောတယ်နော်. ဒါပေမဲ့ သူတို့ရဲ့ NUG လက်အောက်ခံ PDF လူတွေက ဘာတွေ စစ်တက်နေလို့လဲ. ဘာမှ စစ်မတက်ဘူး, အတူတူပဲနော်. အဃိသတးန့ၣ် ခဲခဲအံၤန့ၣ် အဝဲသ့ၣ်ဘၣ်သးဟံးစိဟံးကမီၤဝဲဒၣ်လၢပပှၤကညီဖိသ့ၣ်တဖၣ်အဖီခိၣ်, အဲၣ်ဒိးလၢပပှၤကညီဖိနာ်အီၤဒိးသန့ၤတၢ်သးလီၤ. ဒီးပပှၤကညီဖိနာ်က့န့ၣ် အပျုၢ်အကဝီၤအတပံအတကၠီၣ်ဘၣ်. လဲၤနာ်အီၣ်ဒၣ် NLD လၢကီၢ်လီၤက့ၤအသးလၢ NUG ပှၤဆီတလဲပှၤကညီတဒူၣ်ဃီတထၢဃီ, တၢ်စိတၢ်ကမီၤတခါဃီန့ၣ်, ပှၤဆီတလဲက့ၤပှၤမံၤလီၤ ကဘၣ်လဲၤနာ်အီၣ်ပှၤညီ ကဘၣ်ဝဲဒၣ်ပှၤညီအလီၢ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ပခိၣ်ပနၢ်သ့ၣ်တဖၣ်န့ၣ်မၤဝဲဒၣ် ပခိၣ်ပနၢ်သ့ၣ်တဖၣ်န့ၣ်မၤဝဲဒၣ်. အဃိန့ၣ် ဒ်သိးဒီးလၢအဝဲသ့ၣ်လဲၤလီၤလၢ တၢ်ကရၢကရိတခါတခါလဲၤလီၤလၢဒဲကဝီၤပူၤခဲခဲအံၤန့ၣ်, လဲၤတဲလၢပကလဲၤလၢကဲအံၤကဲန့ၣ် ပကဒုးဒၣ်ကဲအံၤကဲန့ၣ်, လဲၤတဲလွဲန့ၢ်ကွဲန့ၢ်ဝဲဒၣ် ပှၤကညီဖိလၢဒဲကဝီၤပူၤသ့ၣ်တဖၣ်ဒီး ပှၤကညီဖိလၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် သုတဘၣ်လိၣ်နာ်အီၣ်ဒၣ် KNU ခိၣ်နၢ်လၢကဟဲစံးဟဲကတိၤတၢ်လၢသုလၢဒဲကဝီၤပူၤနီတဂၤတဂ့ၤ. အလဲၤလံၣ်လဲၤလီန့ၢ်သုခဲလၢာ်လီၤ. ဒီးသုမ့ၢ်လီၢ်ကီတၢ်မ့ၢ်တၢ်တီခီဒ်န့ၣ် ဂုာ်ကျဲးစၢးဟးဃုသ့ၣ်ညါတၢ်, ဒီးဂုာ်ကျဲးစၢးဟးကွၢ်တၢ်ကစီၣ်ကိးခါဒဲး လၢအဘၣ်ဃးဒီး NUG လၢအဝဲသ့ၣ်မၤသကိးဝဲတၢ်ခဲခဲအံၤ ပဒိၣ်တဖုလၢကိးလီၤသးလၢ အသိမှတ်မပြုတဲ့ အစိုးရ နိုင်ငံတကာ သိမှတ်မပြုတဲ့ အစိုးရဆိုတာ ဘယ်လိုအစိုးရမျိုးလဲ ပြန်စဉ်းစားကြည့်စမ်း. သုက့ၤဆိကမိၣ်ပြန်စဉ်းစား အစိုးရတဖုလၢ နိုင်ငံတကာ အသိမှတ်တပြုပါန့ၣ် နသုကလဲၤဒိးသန့ၤထီၣ်သးလီၤန့ၣ် နသုကမၤလၢ သုကလဲၤမၤသု constitution သုကလဲၤမၤသုထံရူၢ်ကီၢ်သဲးလၢကျဲမတၤဒုတဘိလဲၣ်. အါန့ၣ်န့ၣ် နသု KNU ခိၣ်နၢ်တဒူၣ်န့ၣ် အဝဲကလဲၤမၤသကိးတၢ်လၢပှၤတဒူၣ်န့ၣ် လၢတဘျီလံထံၣ်လၢပဒိၣ်ကျၢၤစ့တဲလီၤဝဲဒၣ်, ပဒိၣ်ကျၢၤစ့တဲလီၤဝဲဒၣ်, တမ့ၢ်ဘၣ်ဘၣ်ယၤ ယဒိးန့ၢ်ဘၣ်တၢ်ကစီၣ်လၢပဒိၣ်ကျၢၤစ့သ့ၣ်အကျါန့ၣ်တဲဒၣ် ခဲခဲအံၤန့ၣ် ပစးထီၣ်ကွဲးဒၣ် constitution လံလၢ NUG နသု constitution တအိၣ်ဘၣ်. NUG ကက့ၤသူကဒါ NLD constitution လၢမ့ၢ်ဒၣ် 2008 constitution န့ၣ်လီၤ. Constitution ထံရူၢ်ကီၢ်သဲး constitution လၢ 2008 န့ၣ် သုးဒိၣ်စိဒိၣ်ကမီၤလၢပဒိၣ်အဖီခိၣ် 25% ညါ. အဃိန့ၣ် သုကပၢတၢ်ဒ်သိးဒီးလၢ သုကပၢတၢ်ဒ်သိးဒီးလၢ အောင်ဆန်းစုကြည် ပၢဆူၣ်ပၢစိးတၢ်အစိၤန့ၣ်လီၤ. အအံၤခဲခဲအံၤန့ၣ် တဲဒၣ် အောင်ဆန်း NUG န့ၣ် အထီၣ်ခးဒၣ် အောင်ဆန်းစုကြည်, အောင်ဆန်းစုကြည် မၢ်စုကြည်ယၤ ဘာတွေအသုံးကျနေလို့လဲ. မၢ်စုကြည်ယၤ အသုံးမကျလို့ ဒီ မြန်မာနိုင်ငံ ဒီလောက်ထိ ဖျက်ဆီးနေတာ ဒီအောင်ဆန်းစုကြည်အကြောင့်ပဲ. နိုင်ငံရေးမသိတဲ့လူဆိုရင် နိုင်ငံရေးလုပ်လိုက် အကုန်လုံးပျက်စီးတယ်. ဒါက မၢ်စုကြည်. တချို့လည်း အော် အမေစု အမေမ အမေ ဘာအမေလဲ. အဃိသတးန့ၣ် ကဲသိးဒီးမၢ်စုကြည်န့ၣ် ပှၤကညီဒီးမၢ်စုကြည်န့ၣ် ဒီမှာ အခုချက်ချင်း တော်လှန်ရေး အောင်မြင်ကြည့်စမ်း. နမၢစၢ်ဝဲ တော်လှန်ရေး အောင်မြင် ခဲခဲအံၤ democracy န့ၣ် ခဲခဲအံၤ အောင်ဆန်းစုကြည်န့ၣ် ဆိကမိၣ်န့ၣ် ပှၤဒိးဟးထီၣ်လၢထီၣ်ပူၤကဘူၣ်ဧါ. ပှၤဒိးဟးထီၣ်ဝဲလၢထီၣ်ပူၤ ကဘၣ်လဲၤအိၣ်လူၢ်နဲၣ်သလဲၣ်ထီၣ်ပူၤ လၢအဝဲသ့ၣ်လဲၤမၤသံလဲၤမၤဝီဝဲဒၣ် ရိုဟင်ဂျာဖိ ရခၢၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် လူၢ်အဝဲဒၣ်ပှၤ ဟံးန့ၢ်ဝဲဒၣ်အဝဲအဂ့ၢ်ဝီလၢဟီၣ်ခိၣ်ဒီတဖျၢၣ် ဟံးန့ၢ်ဝဲအဂ့ၢ်ဝီလၢ genocide န့ၣ် အီၤလဲၤမ့ၤအီၤလဲၤခံဂၤလၢာ်လီၤ ကဘၣ်လဲၤအိၣ်လ့လ့န့ၣ် န့ၣ် အောင်ဆန်းစုကြည်အ constitution န့ၣ် ပှၤကက့ၤကၠီၤခီကဒါဝဲဒၣ်လၢ တၢ်သဘျ့မ့ၢ်န့ၢ်ခဲကၢန့ၣ် အါန့ၣ်န့ၣ် ပပှၤကညီန့ၣ် အဝဲလီၤဘျၢဝဲဖဲန့ၣ်တနီၤလံ. မ့မ့ၢ်ဘၣ်ဖုးလၢ NUG အစိုးရ မ့မ့ၢ်ဘၣ်ဖုးလၢအစိုးရလၢနာ်အီၤသ့ အအိၣ်ဒီးအတၢ်သိၣ်တၢ်သီတၢ်ဘျၢ လၢကလဲၤလၢထံရူၢ်ကီၢ်သဲးန့ၣ် ပတတဲတၢ်နီတမံၤမံၤဘၣ်. ခဲခဲအံၤသုလဲၤစးစါ NUG လၢအပာ်သးလၢပဒိၣ်တဖုလၢကီၢ်ပယီၤအပူၤ ကလုာ်ဒူၣ်ကမျၢၢ် ပဒိၣ်န့ၣ် အတၢ်သိၣ်တၢ်သီမတၤဒုအိၣ်လဲၣ် ခဲခဲအံၤမ့ၢ်ကါ အအိၣ်ဒီး 3 နံၣ်ဘျဲၣ် 4 နံၣ်လံ. အတၢ်သိၣ်တၢ်သီ မ့ၢ်တဆီလီၤသးရဲၣ်လီၤသးဒံးဘၣ်န့ၣ် ပဒိၣ်မတၤဒုတဖုလဲၣ်. ဝံၤန့ၣ်ဝဲဒၣ်ပှၤကညီဘၣ်နာ်အီၤဝဲသ့ၣ်လီၤ ကဘၣ်ဟးစံယိအပှၤလၢ ပကဘၣ်လဲၤကဲန့ၣ် ဘၣ်မၤယဲကဲန့ၣ်န့ၣ် အဃိန့ၣ် ကမျၢၢ်သ့ၣ်နီၤ သုခိၣ်သုနၢ်န့ၣ် ခီဖျိလၢအသးလီၤပယီၤလံ, အပၢတၢ်ပြးတၢ်ဒ်သိးဒီးလၢ မီၤစိရိၤအသနူလီၤအဃိသတးန့ၣ်, တၢ်လၢမီၤစိရိၤမၤဝဲဒၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်အမျဲၢ်ဆံၣ်တနၢ်ဝဲဒၣ်ဘၣ်. အတကီတခဲလၢအဝဲသ့ၣ်အဂီၢ်ဘၣ်. အဝဲသ့ၣ်ကွၢ်တၢ်လၢအီၤ တၢ်အံၤ normal တခါလီၤ, တၢ်လၢအဘၣ်တခါလီၤ. ကဲသိးတီနံၤတဲဒၣ် တၢ်လၢမ့ၢ်အီၤလဲၤမၤဝဲသ့ၣ်တဖၣ်န့ၣ် မ့ၢ်အီၤလဲၤကဘၣ်တူၢ်က့ၤ ကဘၣ်တူၢ်က့ၤဝဲဒၣ် ကဘၣ်ဝဲဒၣ်က့ၤဝဲဒၣ် မ့ၢ်ပက့ၤမၤသကိးလၢအဝဲသ့ၣ်သ့ကဲကဲန့ၣ်, တီနံၤ နသု KNU ခိၣ်နၢ်နာ်က့ မုၢ်မဆါတနံၤ အပၢတၢ်ယဲသိးမ့ၢ်အီၤလဲၤလီၤ. ကမျၢၢ်ထံဖိကီၢ်ဖိ အတၢ်ခွဲးတၢ်ယာ်အိၣ်ပှဲၤထံၣ်လဲၣ်လၢကဘၣ်တဲ အဝဲကတဲဖျါထီၣ်တၢ်ဘၣ်ဟၢတၢ်ဘၣ်သူၣ်ဘၣ်သး ကမျၢၢ်ထံဖိကီၢ်ဖိ တီၣ်ဖျါထီၣ်မတၤဒုဘူၣ်လဲၣ်လၢသုမဲာ်ညါ ဟါ တမံၤမးတဘူၣ်ဘၣ်. အဃိသတးန့ၣ် သုတၢ်ပၢတၢ်ပြးဒ်သိးဒီးလၢမုၢ်မဆါတနံၤညါ သုတဲလၢမ့ၢ်အီၤလဲၤမၤသံမၤဝီတၢ် နသုမးန့ၣ်သုနာ်ဒံး. ပမ့ၢ်ဘၣ်တဲန့ၣ် နသုမးန့ၣ် အသးတံၢ်တအိၣ်ဘၣ်. မ့ၢ်အီၤလဲၤန့ၣ် တဲလၢယကမၤန့ၣ် မ့ၢ်အီၤလဲၤတဲယကမၤန့ၣ် မ့ၢ်အီၤလဲၤတဲလၢယကမၤဒံး. နသုန့ၣ်သုမၤခူသူၣ်ခူလံၤဘၣ်တၢ်ဒံး. သုလံၣ်အီၣ်လီအီၣ်ဘၣ်ကမျၢၢ်ထံဖိကီၢ်ဖိတုၤလၢမုၢ်မဆါတနံၤညါအံၤဒံး. အအံၤန့ၣ်တကးဒံးဘၣ် သုကလဲၤပၢတၢ်ဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်လၢ NUG တၢ်ပၢတၢ်ပြးဖးလၢ် လၢအမ့ၢ်ဝဲဒၣ် လူယုတ်မာ ကလံၤကစ့ၢ်မး မၢ်စူၣ်ကံၤ လက်အောက်ခံန့ၣ် ငါတို့ကရင်လူမျိုးကို သွားသွင်းမယ် ဒါစသုံးမကျ ဒါစသုံးမကျတဲ့ခေါင်းဆောင် သုက့ၤကွၢ်ကဒါစါ ယပှၤကညီဖိခဲလၢာ်. ခဲခဲအံၤ ပဒိၣ်လၢပပှၤ KNU ခိၣ်နၢ်လဲၤမၤသကိးတၢ်န့ၣ် NLD လၢအမ့ၢ်ဝဲဒၣ် အောင်ဆန်းစုကြည် မၢ်စုကြည် အဖွဲ့အစည်း လၢမၢ်စုကြည်န့ၣ် အဝဲပၢ NLD ကၠိ 5 နံၣ်အတီၢ်ပူၤန့ၣ် အမၤဘျုးမၤဖှိၣ်ဘၣ် ပဝဲဒၣ်ပပှၤကညီဖိ ပှဲၤမံၤလဲၣ်. မၢ်စုကြည်ဟဲလၢပပှၤကညီကျါန့ၣ် မၢ်စုကြည်ဟဲမၤဘျုးမၤဖှိၣ်ပှၤမတၤဒုလဲၣ်. မၢ်စုကြည်ပၢတၢ် 5 နံၣ်အတီၢ်ပူၤနာ်က့န့ၣ် ပပှၤကလုာ်န့ၣ် ဘၣ်စံၣ်မှံဟးဖျိးလၢ ဒ်ဒ်သိးဒီးလၢ မ့ၢ်အီၤလဲၤဟံးစိဟံးကမီၤလီၤ. ဝံၤတကးဒံးဘၣ်န့ၣ် မၢ်စုကြည်ဟ့ၣ်လီၤပၠးတၢ်ကလုၢ်လၢကဘၣ်လဲၤတုၤလီၤ ဘိလၢရခၢၣ်ကီၢ် ရခၢၣ်ထံဖိကီၢ်ဖိသံထဲလဲၣ်. မၢ်စုကြည် ပၢတၢ်ဆၢကတီၢ်ခါန့ၣ်လီၤန့ၣ် ယိၤဟဲ ရိုဟင်ဂျာသ့ၣ်တဖၣ်န့ၣ် သံလၢ genocide န့ၣ်ထဲလဲၣ်. အန့ၣ်န့ၣ် ပှၤအၢပှၤသီတထဲန့ၣ်တဂၤ, ပှၤပၢထံပၢကီၢ်တသ့ဘၣ်တထဲန့ၣ်တဂၤန့ၣ် ပပှၤကလုာ်ခိၣ်နၢ် KNU ခိၣ်နၢ်တနီၤ ကလဲၤ federal လၢအဝဲသ့ၣ်, ကမၤသကိးတၢ်လၢအဝဲသ့ၣ်, သုက့ၤဆိကမိၣ်ပၠးစါ သုတၢ်အိၣ်မူခါဆူညါ after the war သုဒုးတၢ်မ့ၢ်နၢၤလံနာ်က့န့ၣ် သုဆိကမိၣ်သုကအိၣ်ဘၣ်မုာ်ခုၣ်ခုၣ်န့ၣ်, ဝံၤန့ၣ်သုကလဲၤဃ့ထီၣ်ဒီး ပမၤတကၢ်ကယံာ်တကၢ်, ဗမာမပေးဘူးဆိုရင် ကရင်ဘာမှလုပ်မတတ်ဘူးဆိုတာ နင်တို့သိထား။ အခွင့်အရေး သူတို့လက်ထဲမှာရှိတယ်။ နင်တို့မမှတ်မိဘူးလား။ ဗိုလ်ချုပ်စောဘဦးကြီးနဲ့ ဗိုလ်အောင်ဆန်းကတည်းက မမှတ်မိဘူးလား။ အတူတူစစ်တိုက်ပြီးတော့ တော်လှန်ရေးအောင်မြင်တဲ့ခါကျရင်တဲ့ နင့်ပြည် နင့်နိုင်ငံ နင်ထူထောင်၊ ငါ့နိုင်ငံ ငါထူထောင်မယ်ဆိုပြီးတော့ အောင်ဆန်းကတိပေးထားတယ်လေ။ အောင်ဆန်းကတိက အောင်ဆန်းတည်နေလို့လား။ မတည်ဘူး။ ဒီလိုမျိုးပဲ။ NUG နဲ့ NLD အတူတူပဲ။ ပြန်စဉ်းစားကြည့်။ ဗမာသမိုင်းနဲ့ ကရင်သမိုင်းဆိုတာ နင်တို့အကုန်လုံးသိမယ်ဆိုရင် ငါတို့ကရင်တွေက မတုံးဘူးဆိုရင် ဘာ NUG မှ လက်ခံစရာအကြောင်းမရှိဘူးနော်။ သုက့ၤဆိကမိၣ်ပၠးကဒါ, နဝၤ က့ၤဃုကွၢ်ကဒါက့ၤတၢ်စံၣ်စိၤတဲစိၤလၢအပူၤကွံာ်န့ၣ်, လၢညါခါန့ၣ် ပပှၤကညီလၢပယီၤန့ၣ် ဒုးသကိးတၢ်ပှဲၤဘျီလဲၣ်. ပပှၤကညီလၢပယီၤန့ၣ် ဒုးသကိးသပှၢ်ကတၢၢ်တၢ်တုၤလၢန့ၣ်န့ၣ် တော်လှန်ရေးအောင်မြင်ပှဲၤဘျီလဲၣ်. ပပှၤကညီဒိးန့ၢ်ဘၣ်တၢ်ခွဲးတၢ်ယာ်ပှဲၤဘျီလဲၣ်. ပှၤလံၣ်ပှၤဘျီပှဲၤပှဲၤန့ၣ် ဘၣ်မနုၤဃိသးလၢပတတိၢ်နီၣ်တၢ်ဘၣ်လဲၣ်. အအံၤတၢ်တဘျီညါအံၤနာ်က့ NUG လၢအမ့ၢ်ဝဲဒၣ် NLD, NLD အဖွဲ့အစည်းန့ၣ် သုဆိကမိၣ်န့ၣ် ခဲသုတၢ်ခွဲးတၢ်ယာ်လၢလၢပှဲၤပှဲၤ ကရင်တကျ ဗမာတကျ ပေးမယ်လို့ နင်တို့ထင်နေတယ်။ ကြည့်မစားနဲ့နော်။ အဃိသတးန့ၣ် မ့ၢ်ဟးတဲန့ၣ် NUG နဲ့ပဲလုပ်လုပ်မယ်။ လဲၤလီၤလၢဒဲကဝီၤပူၤ ကတဲလၢလဲၤမၤသကိးလၢ NUG, လဲၤလၢဒဲကဝီၤဘျၢတဲလၢမၤသကိးလၢ NUG, NUG ဆိုတာ နင့်ရဲ့ပြည်သူတွေသိလား။ NUG ကဘယ်သူလဲဆိုတာ နင့်ရဲ့ပြည်သူတွေ နင်ကရှင်းပြနေလို့လား။ တရှင်းပြဘၣ်ကမျၢၢ်ထံဖိကီၢ်ဖိဘၣ်. NUG န့ၣ် ကဲတၢ်ကလုာ်ဝဲအံၤ ဟဲခီဖျိသးလၢမၢ်ဆူၣ်ကံ ကဲကဲန့ၣ် ပှၤရှင်းပြန့ၢ်သုဧါ, ပှၤတရှင်းပြသုဘၣ်. ပှၤကိးထီၣ်လၢကလုာ်ဒူၣ်ပဒိၣ်လီၤန့ၣ် သုဆိကမိၣ် ကလုာ်ဒူၣ်ပဒိၣ်ဒုး ကိးဂၤဒဲးကဘၣ်မၤသကိးတၢ်ကဲကဲန့ၣ် သုတဘၣ်လိၣ် fall in love with them ဘၣ်. သုတဘၣ်လိၣ်ဆိကမိၣ်လၢ အဝဲကဲထီၣ်တၢ်ဂ့ၤတၢ်ဝါလၢသုဂီၢ်ဘၣ်. က့ၤဆိကမိၣ်ကဒါမဲာ်ထံ, က့ၤကွၢ်ကဒါကယံာ်သမိုင်းန့ၣ်, ပှၤကညီတၢ်စံၣ်စိၤတဲစိၤန့ၣ်, ပယီၤလံၣ်အီၣ်ပှၤပှဲၤဘျီလဲၣ်. လၢပယီၤလံၣ်အီၣ်ပှၤအဖီခိၣ်န့ၣ် ပယီၤတီဒီးတၢ်အၢၣ်လီၤပှဲၤဘျီလဲၣ်. ကီၢ်ခိၣ်စီၤဘၣ်အူကၠံဟဲမၤလိတၢ်လၢထံချၢကီၢ်ချၢ, က့ၤလီၤခါန့ၣ် ကဲပီၢ်ရီဒီတဂၤ, အောင်ဆန်းန့ၣ်အိၣ်ဖဲလဲၣ်, အောင်ဆန်းန့ၣ် အကဲအူဘၣ်တဂၤလီၤ, လၢသီခါဖၠၣ်န့ၣ်, ဘာပညာမှမရှိဘူး, တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ခီဖျိလၢပယီၤန့ၣ် တတီတလိၤဘၣ်. ပယီၤန့ၣ်လံၣ်အီၣ်လိတၢ်, ပယီၤန့ၣ်ထီဘိန့ၣ် အဝဲကဆိကမိၣ်ဝဲဒၣ်လၢ ပှၤကညီန့ၣ် သးမ့ၢ်တဲန့ၣ်ညီလီၤ. အဃိသတးန့ၣ် ပယီၤန့ၣ်စဲးလံၣ်ပှၤ, က့ၤကွၢ်ကဒါလၢကီၢ်ခိၣ်စီၤဘၣ်အူကၠံအတၢ်ဂ့ၢ်တၢ်ကျိၤလၢ အောင်ဆန်း တၢ်ဂ့ၢ်တၢ်ကျိၤန့ၣ်, လၢညါခါန့ၣ် ပဒုးသကိးတၢ်ဒ်သိးဒီးခ့ခါဆၢကတီၢ်ခဲအံၤလီၤ. ပဘၣ်ဒုးဘၣ် ပဒုးဖုၣ်ခီၣ် ပဒုးဖုၣ်ခီၣ်ဝံၤဒီး ပဒုးဒီး အဝဲဒၣ်ဟ England, England လဲၤဖုၣ်ခီၣ်ဟဲလီၤပၢတၢ်လၢကီၢ်ပယီၤအပူၤန့ၣ်, ပပှၤကညီလၢပယီၤန့ၣ်ဒုးသကိးတၢ်, ပဒုးသကိးတၢ်ဝံၤန့ၣ် မတၤတဂၤလၢဒိးန့ၢ်ဘၣ်တၢ်စိတၢ်ကမီၤလဲၣ်. ပှၤလဲၤဃ့ကီၢ်န့ၣ်မတၤတဂၤလဲၣ်. ပှၤလဲၤဃ့ကီၢ်န့ၣ် အောင်ဆန်း, အောင်ဆန်းတဲလၢခါက့ၤဟ့ၣ်လီၤပှၤကညီကီၢ် အောင်ဆန်းဟဲက့ၤဟ့ၣ်လီၤဧါ. ပှၤလဲၤဃ့လၢမုၢ်မုၢ်နီၢ်နီၢ် အောင်ဆန်းဟ့ၣ်လီၤဧါ. သုမ့ၢ်လီၢ်ကီၢ်သုထံသုကီၢ်သုကဘၣ်ဒုးန့ၣ်, အောင်ဆန်းတဲဝဲထဲထဲန့ၣ်ညါနဝၤ. အန့ၣ်န့ၣ် ဖဲလၢပှၤဒုးတၢ်အဆၢကတီၢ်န့ၣ်, တော်လှန်ရေး မ့ၢ်ဝံၤန့ၣ် ကရင်နိုင်ငံ ကရင်ထူထောင်, ဗမာနိုင်ငံ ဗမာထူထောင်, ဗမာတကျ ကရင်တကျတဲ့, ဘာလဲတကျ, ကရင်တပြားမှမကျ မရတဲ့အပြင် ဗမာတော့ဆက်လီနေတာပဲ အခုချိန်ထိ, အခုချိန်ထိ ကရင်လူမျိုးတွေက ငတနေတုန်းပဲ. အါန့ၣ်န့ၣ် သုကဘၣ်က့ၤဆိကမိၣ်ကဒါလၢသုသမိုင်းန့ၣ်, အအံၤကလုာ်ဒူၣ်ဖိသ့ၣ်တဖၣ်လၢဟဲခးလၢသုကျါ, လၢအမ့ၢ်ဒၣ် NUG လက်အောက်ခံ PDF လူတွေ, သုတဘၣ်ဆိကမိၣ်လၢဟဲခးလၢသုကျါ ကတီကလိၤလၢသုဖီခိၣ်တဂ့ၤ. ပယီၤန့ၣ် တတီတလိၤလၢသုဖီခိၣ်နီတဘျီဘျီဘၣ်. တိၢ်နီၣ်ဃာ် အအံၤခဲခဲအံၤမးန့ၣ် ပယီၤန့ၣ် ဟဲထီၣ်သီခါန့ၣ် မျက်နှာငယ်ငယ်နဲ့ ဘာနဲ့နော် နေရာမရှိဘူးလေ အဲ့ဒီအချိန်က ပာ်ဒိၣ်ပှၤကညီ တဲဂ့ၤပှၤကညီ နင်တို့ကရင်တွေက အေး ဘာလဲ သနားလိုက်တာ ဘာတွေ ကရင်လူမျိုးတွေက ဟို စိတ်ကောင်းတယ် ဘာတွေညာနဲ့ ပြောတယ်။ အခုက ဘာဖြစ်သွားလဲ။ ပယီၤန့ၣ် တဲဆါပှၤတထံၣ်တဆူလီၤ ခဲခဲအံၤန့ၣ်, တဲလၢပဝဲဒၣ်ပပှၤကညီဖီၣ်စုကဝဲၤသ့ၣ်တဖၣ်န့ၣ် တဃူတဃီၤဘၣ်, ပပှၤကညီသ့ၣ်တဖၣ်န့ၣ် လူမျိုးစွဲ ပုဂ္ဂိုလ်စွဲ ဘာစွဲ ဘာသာစွဲ မတၤဂၤတဲလဲၣ်, ပှၤကညီလၢပယီၤဖိလၢပပှၤကညီဖိလုၢ်အီၣ်ပာ်သ့ၣ်တဖၣ်န့ၣ်လီၤ. တဲကဒါပှၤခဲခဲအံၤ, သုက့ၤကွၢ်စၢ်လၢ PDF ဖိသ့ၣ်တဖၣ်တီၣ်ထီၣ်လံာ်တဘျီတခီၣ်န့ၣ်, တဲဆါပပှၤကညီလီၤ. အခီၣ်ထံးန့ၣ် ဟဲအီၣ်ပတၢ်လီၤ. အဃိန့ၣ် တိၢ်နီၣ်ဃာ်, ပယီၤန့ၣ်တတီလၢနသုနီတဘျီဘျီဘၣ်. ဖဲလၢအလိၣ်ဘၣ်သုအဆၢကတီၢ်န့ၣ် မတတ်သာမလွဲသာ တဲတၢ်လၢသုမမုာ်အီၤလီၤ. ခဲခဲအံၤန့ၣ်မၤသးလီၤ. ပယီၤန့ၣ်တဲဆါသုလံယၤ. ပယီၤတဲဆါပှၤကညီနာ်က့ ခိၣ်နၢ်တဒူၣ်န့ၣ် တဆးထီၣ်နၢ်ဘၣ်. ပယီၤန့ၣ်ဂ့ၤလီၤတၢ်လီၤ. NUG န့ၣ်ဂ့ၤလီၤ. အန့ၣ်န့ၣ် သုက့ၤဆိကမိၣ်ကဒါလၢသုခိၣ်သုနၢ်တၢ်ဖံးတၢ်မၤန့ၣ် နသုတထံၣ်အီၤအံၤ, ခီဖျိလၢမ့ၢ်အီၤလဲၤကလီၤဘၣ်ထီၣ်ပူၤတစိၤသး, ခီဖျိလၢမၣ်ဆူၣ်ကံၤတယီၣ်အဃိန့ၣ် လဲၤထီၣ်ခးမ့ၢ်အီၤလဲၤဝံၤန့ၣ် အသ့ၣ်ညါတၢ်ထံၣ်ဃီလီၤ. တၢ်ဂ့ၢ်ဝဲတမ့ၢ်တၢ်ဂ့ၢ်လၢအဝံၤသ့သ့ဘၣ်, အဝံၤကလီကလးဘၣ်. အလဲၤလံၣ်တၢ်လၢ Netherlands န့ၣ် အသ့ၣ်ညါဝဲလီၤတံၢ်လီၤဆဲးလၢအဝဲလဲၤလံၣ်တၢ်လီၤ. အလဲၤထီၣ်ခးအီၤဆၣ်, အဝဲလဲၤထီၣ်ခးမ့ၢ်အီၤလဲၤန့ၣ် အီၤဆၣ်ဆူၣ်ကံၤန့ၣ် သ့ၣ်ညါလီၤအသးတီတီလီၤ. တၢ်ဂ့ၢ်ဝဲတရှင်းဘၣ်အဃိန့ၣ် ကဘၣ်လဲၤထးကဒါတဘျီလီၤ. အဃိန့ၣ် ဘၣ်ဃးဒီး အာဏာသိမ်းလၢ 2022 February ဧါ သူတို့စင်စင်ပြီးပြီး အဝဲသ့ၣ်ရဲၣ်ကျဲၤဝဲမိၢ်နီၢ်မးသ့အာဏာလီၤ. သုတဘၣ်ဆိကမိၣ်လၢအါ မြန်မာပြည်မှာ ဟၢ နိုင်ငံရေးမကောင်း ဘာမကောင်း သူတို့သိအာဏာ မဟုတ်ဘူး. တၢ်လၢပယီၤန့ၣ်မး အဂဲၤလိာ်ကွဲ နိုင်ငံရေး ယဲယဲန့ၣ်လီၤ. အကလီၤဃံၤလီၤ အတနၢၤတၢ်ဒုးလၢၤဘၣ် အကဝဲဒၣ် အကရှုံးလီၤန့ၣ် သ့အာဏာ, အကမၤလၢ်န့ၣ် အပှၤကလုာ်ကဒဲကဒဲအ့ၣ်လီၤပၠးသးလၢပပှၤကညီအမဲာ်ညါ, ဝံၤန့ၣ်ဟဲထီၣ်စံၣ်လၢပပှၤကညီကျါ, ဟဲအီၣ်သဒုးအသး, ဝံၤန့ၣ်တုၤလၢပယီၤန့ၣ် ဆီလီၤသးန့ၣ်မတၤဒုန့ၣ်န့ၣ် အက့ၤကဒါလၢအကစၢ်လီၢ်ကစၢ်ကျဲန့ၣ် အနီၣ်ဘၣ်ဝဲဒၣ်ပပှၤကညီဖိဘၣ်စံၣ်မှံဟးဖျိးဒံးဧါ, တနီၣ်ဘၣ်ဘၣ်. အီ coffee လၢ sofa ခိၣ်, ဒိအီၣ်တၢ်ဂီၤမူတဒူၣ်န့ၣ် ဒိအီၣ်တၢ်မူဂီၤမူ အစိၤဒီးတဒူၣ်န့ၣ် အသးဝံၣ်ဒၣ်အစိၤဒီးလီၤ. ပပှၤကလုာ်ဘၣ်စံၣ်မှံဟးဖျိးလၢတၢ်ခဲကျါ, ကျိဖးဒိၣ်ကျါ, လၢကပ့ၤကျါ, ဟးမံလၢ ထံခိၣ်ထံခံ, ပစိၤအ့ၣ်တၢ်ဃါအ့ၣ်, ပှၤအစိၤဒီးမ့ၢ်သမံမ့ၢ်သါလၢဟဲအိၣ်တဒုသးလၢပကျါသ့ၣ်တဖၣ်န့ၣ် အနီၣ်ဘၣ်ပှၤန့ၣ်, အတနီၣ်ဘၣ်ပှၤဘၣ်, အသ့ၣ်ညါဝဲဒၣ်, ပယီၤသုးမီၤစိရိၤန့ၣ် ထီဘိန့ၣ် အဝဲမၤနၢၤပပှၤကလုာ်, ကူၣ်သံကူၣ်ဝီပပှၤကညီကလုာ်န့ၣ် အသ့ၣ်ညါဝဲလီၤ. ဘၣ်ဆၣ်သနာ်က့လၢပဂီၢ်န့ၣ် အဝဲသ့ၣ် ရပ်တည်ပေး နေတာလား, တခါမှ ရပ်တည်မပေးဘူး. လၢပှၤမ့ၢ်ဘၣ်တမံၤမံၤန့ၣ် ပ ရပ်တည်ပေး ပ ရပ်တည်ပေး ကတၢၢ်တၢၢ်ဘျီဒ်န့ၣ် ပှၤတကနၣ်ဃုာ်ပှၤဘၣ်. အဃိန့ၣ် သုတၢ်တိၢ်နီၣ်တအိၣ်ဘၣ်. တၢ်လၢပယီၤန့ၣ် ပယီၤလီၤ. သုတဘၣ်ဆိကမိၣ်လၢ အမၢ် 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 ဆိုပြီးတော့ အဝဲဒၣ်ဟၢသူၣ်လီၤသးလီၤဘၣ်ဒီး အ့ သူတို့ကလည်း လေးစားတတ်လိုက်တာ ဘာ ယဉ်ကျေးလိုက်တာ မယဉ်ကျေးဘူး. ဗမာစစ်တပ် တခါမှ မယဉ်ကျေးဘူး. အအံၤန့ၣ် ကၠီတီနံၤဧါ ပဒိၣ်ကျၢၤစ့ဧါ မတၤဒု ပဒိၣ် ပဒိၣ် ပဒိၣ်တဒူၣ်န့ၣ်, ဟိးထီၣ်န့ၣ် ကီၢ်ပယီၤကီၢ်စဲၣ်ဖိ, ဟိးထီၣ်န့ၣ် ဗမာဟၢ ပြည်ထောင်စု ပြည်ထောင်စု, ပြည်ထောင်စုန့ၣ် ဟိး 1940 ခုနှစ်ကတည်းက ပြည်ထောင်စု ပြည်ထောင်စု တခါမှ မအောင်မြင်ဘူး. အခုချိန်ထိ 2024 လဲ ပြည်ထောင်စု ပြည်ထောင်စု ဘာပြည်ထောင်စုလဲ. မၤသးယဲသိးဒီးလၢတတူၢ်ဘၣ်ခီၣ်ဘၣ်တၢ်နီတမံၤမံၤဘၣ်လၢအပှၤကလုာ်ဖီခိၣ်, မၤသးယဲသိးဒီးတသ့ၣ်ညါပှၤကညီအတၢ်စံၣ်စိၤတဲစိၤဘၣ်ဒီး အဃိန့ၣ် ပဝဲဒၣ်ပှၤကညီဖိန့ၣ် သုခိၣ်သုနၢ်မ့ၢ်လဲၤတဲသုလၢပကမၤသကိးလၢ NUG တၢ်လၢ NUG န့ၣ် ပယီၤပဒိၣ်လီၤ. သ့ၣ်ညါ, ပယီၤပဒိၣ်ဟဲခီဖျိလၢမတၤလဲၣ်, ဟဲခီဖျိလၢ ကလံၤကစ့ၣ်မး စးတီမကၢ်ဒဲးကမၤ မၤဆူၣ်ကံစံယါဘဲ မၤဆူၣ်ကံယါတော့ ဗမာလူမျိုးအတွက် အမေစု အမေစု ဖြစ်ဖြစ်မယ်။ ငါတို့ကရင်လူမျိုးအတွက်ကတော့ ဘာမှ သုံးစားမရတဲ့ ကောင်မတစ်ယောက်ပဲ။ သုံးစားရမယ်ဆိုရင် သူ အဲ့ဒီ NLD အစိုးရဖြစ်ကတည်းက 5 နှစ်တိတိ ငါတို့ကရင်လူမျိုးအတွက် တစ်ခုခု လုပ်ပေးရမယ်။ ဘာမှ မလုပ်ပေးဘူး။ မလုပ်ပေးတဲ့အပြင် တခြားတိုင်းရင်းသားတွေကို လက်သက်ပြည့်တဲ့ ကောင်မ။ အဃိသတးန့ၣ် တၢ်လၢပယီၤန့ၣ် ပယီၤလီၤ. တလိၣ်နာ်အီၤဘၣ်. နသုက့ၤကွၢ်ကဒါဖဲလၢ မြဝတီ တၢ်ဒုးန့ၣ်, ဘၣ်မနုၤအဃိသတးလၢ မောင်ချစ်သူ န့ၣ် အဘၣ်သ့ၣ်စးဖီလဲၣ်. ဘၣ်မနုၤအဃိသတးလၢအဝဲသ့ၣ်ဘၣ်သးဝးနုာ်ညီ မြဝတီ တဘၢၣ်ဘၢၣ်န့ၣ်ညါလဲၣ်. NUG န့ၣ် ဘၣ်သးပၢဘၣ်သးပဝဲပှၤကညီကီၢ်, ပဝဲဒၣ်ပှၤကညီကီၢ်သုးက့တၢတုၤလၢသုးက့နွံန့ၣ်, ပှၤဖီၣ်စုကဝဲၤပှဲၤဒူၣ်လဲၣ်လၢအဂံၢ်ဆူၣ်ဘါဆူၣ်န့ၣ် အိၣ်မတၤတဂၤလဲၣ်. သ့ၣ်ညါဝဲ, အိၣ် မောင်ချစ်သူ လီၤ. အဝဲသ့ၣ်မ့ၢ်လဲၤမၤဝဲဒၣ် မြဝတီ တုၤလၢလီၤပှီၢ်, မြဝတီ န့ၣ် ပဝဲပှၤကညီကီၢ်နီၤ စံးဘှါယဲခဲလၢာ်လီၤပှီၢ်, အဝဲန့ၣ်န့ၣ် အဝဲသ့ၣ်အကွဲးသးလဲလဲလီၤ. မောင်ချစ်သူ အစံးဘှါယဲမ့ၢ်လီၤမၢ်န့ၣ် ပပှၤကညီဖိန့ၣ် အဂံၢ်အဘါတအိၣ်လၢၤဘၣ်လၢကဒုးဆၢကဒါပယီၤသုးမီၤစိရိၤမ့ၢ်ဂ့ၤ, ကဒုးဆၢကဒါ NUG PDF ဖိမ့ၢ်ဂ့ၤန့ၣ် ပဂံၢ်ပဘါတအိၣ်လၢၤဘၣ်. NUG ခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲပျီပျီရှဲရှဲလီၤ. အဃိန့ၣ် ဃ့ဝးနုာ်တပှၢ်လၢ မြဝတီ တဖျၢၣ်န့ၣ်, ဃ့ဝးနုာ်တပှၢ်လၢ မြဝတီ တဖျၢၣ်န့ၣ် အဘၣ်လီၤ ငါတို့ကရင်ပြည်နယ်ပဲ စစ်တိုက်ရင်တိုက်မယ် မတိုက်ဘူးဆိုရင် ငါတို့နေရာ ငါတို့နေမယ် ဒါပဲလေ. တၢ်မ့ၢ်သး မောင်ချစ်သူ န့ၣ် အခိၣ်နူာ်ဂ့ၤတခါ, လၢပယီၤန့ၣ် ခီဖျိလၢအမၤနၢၤအမၤ ဘၣ်တၢ်လၢပယီၤနံၣ်အါလါအါအဃိန့ၣ် အသ့ၣ်ညါပယီၤတၢ်အိၣ်သး ခီဖျိလၢအသ့ၣ်ညါပယီၤတၢ်အိၣ်သးအဃိသတးန့ၣ် မောင်ချစ်သူ တဒိးပျဲနုာ်ဘၣ်. မောင်ချစ်သူ ဒိးပျဲနုာ်ဝဲခဲအံၤမး NUG ကအီၣ်တဝၢ်, KNU ကအီၣ်တဝၢ်, မောင်ချစ်သူ ကဘၣ်ကဲထီၣ်ဖိၣ်ဃဲလၢတၢ်ကပၤ. တုၤလၢ KNU မ့ၢ်အီၣ်တဝၢ်, NUG မ့ၢ်အီၣ်တဝၢ်ဘျီန့ၣ် လၢပပှၤကလုာ်ပှၤကညီအဖီခိၣ်န့ၣ် ကပှ့ၤကျိချံကျိသၣ် ကဆီၣ်ထွဲမၤစၢၤအသုးမုၢ်သံၣ်ဘိလၢကျိချံကျိသၣ်သ့ၣ်တဖၣ် ဒ်သိး မောင်ချစ်သူ န့ၣ် မုၢ်လၢ်တဂ့ၤ. KNU အီၤဒီးကမၤလၢအကစၢ်ထၢၣ်ပူၤ, NUG အီၤဒီးကမၤလၢအကစၢ်ထၢၣ်ပူၤ, ယကတဲသု, သုတဘၣ်နာ်အီၤပယီၤနီတစဲးတဂ့ၤ. ဒီးသုခိၣ်သုနၢ်လၢလဲၤမၤသကိးလၢပယီၤသ့ၣ်တဖၣ်န့ၣ်နာ်က့န့ၣ် သုတဘၣ်ဆိကမိၣ်လၢအအဲၣ်သုနီတဘျီတဂ့ၤ. ခိၣ်နၢ်လၢအအဲၣ်သုန့ၣ် တလဲၤမၤသကိးလၢပယီၤနီတဘျီဘျီဘၣ်. ခဲခဲအံၤတီနံၤတၢ်ပတလဲၤထံၣ်လိာ်သးလၢမ့ၢ်အီၤလဲၤဘၣ်လၢကီးထံၣ်တၢ်အိၣ်ဖှိၣ်လၢကမၤပတုာ်တၢ်ဒုးတၢ်ခး, တလဲၤထံၣ်ဘၣ်နာ်က့အရ့တဒိၣ်ဘၣ်. နမၤသကိးလၢပယီၤလီၤဒီး ပယီၤလၢန့ၣ် NUG လဲၤထံၣ်လံဒီး တလိၣ်လၢနလဲၤထံၣ်လၢၤ မ့ၢ်ဧါ. အဃိန့ၣ် နကတဲလီၤတၢ်လၢနပှၤကလုာ်မဲာ်ညါလၢ ယတတူၢ်လိာ်ဘၣ်ဒ်န့ၣ် နတတူၢ်လိာ်ဘၣ်နာ်က့န့ၣ် ပှၤကညီလၢနမၤသကိးန့ၣ် လဲၤထံၣ်လံ မထူးခြားဘူး, ဆီခံပူၤလၢဆီလွံၢ်ပူၤန့ၣ်တပူၤဃီလီၤ. ပဝဲပှၤကညီလၢတသ့ၣ်ညါတၢ်ဂ့ၢ်တၢ်ကျိၤဘၣ်, ပပှၤကညီလၢပှၤပတီၢ်မုၣ်ဖိ ယိယိသးသးဖိသ့ၣ်တဖၣ်န့ၣ် ဒုးကဆိကမိၣ်ဒၣ် အံၤ တဘျီညါအံၤ ပယီၤကိးထံၣ်ပပှၤကလုာ်နာ်က့ ပပှၤကလုာ်လဲၤထံၣ်ဘၣ်ဒုး ပဘၣ် ဦးစားပေး အီၤ ဘၣ်ဟ့ၣ်ဂံၢ်ဟ့ၣ်ဘါအီၤ. Don't fall in love with that. မတဂၤမးတတီလၢၤသုဘၣ်. နဝါ, ပှၤမ့ၢ်တီလၢၤသုန့ၣ်ယါ, တလိၣ်လၢအဘၣ်လဲၤဒိးသန့ၤသးလၢ NUG ဘၣ်. တလိၣ်လၢအဘၣ်လဲၤမၤသကိးလၢ NUG ဘၣ်. ပှၤမၤသကိးတၢ်လၢပှၤကစၢ်ဂံၢ်ကစၢ်ဘါ, ပှၤမၤန့ၢ်တကဲလၢၤဘၣ်လံ. KNU တၢ်ခိတၢ်သွဲနုာ်လီၤတလါတလါထဲလဲၣ်. KNU တၢ်ခိတၢ်သွဲနုာ်လီၤတနံၣ်တနံၣ်ထဲလဲၣ်. ဃုသ့ၣ်ညါပျး တလါတလါ မောင်ချစ်သူ ဘၣ်ဆှၢန့ၢ်အဝဲသ့ၣ်က့ထဲလဲၣ်, ဃုသ့ၣ်ညါပျး. အအံၤ KNU ခိၣ်နၢ်လၢတဂ့ၤတဝါဘၣ်ဒူၣ်န့ၣ်, အဝဲသ့ၣ်မၤပျၢ်သးဝဲမ့ၢ်ဘူၣ်, ခိၣ်နၢ်တဂ့ၤဘၣ်, ခိၣ်နၢ်မၤတၢ်တတီတလိၤဘၣ်, ထုးထီၣ်ဝဲခဲလၢာ်. ပၢနုာ်ဘၣ်ပှၤကညီလၢလၢမၤလၢထံကီၢ်ဒီးပှၤကလုာ်အဂီၢ်, လၢသူၣ်တုၤလီၤသးတုၤလီၤနီတဒူၣ်နီတထၢ, အပှၤကလုာ်န့ၣ်ကဆီၣ်ထွဲပၠးနၤ. နဝၤ, ကယဲၢ်မ့ၢ်ဟံၣ်အိၣ်ဆါလီၤ, ကယဲၢ်မ့ၢ်ကါအိၣ်ဆါလီၤ, ကယဲၢ်မ့ၢ်မတၤဒုအိၣ်လဲၣ်ဆါလီၤ. ယပှၤကလုာ်ဒုး တန့ၢ်ထံန့ၢ်ကီၢ်ဘၣ်, အလီၢ်တအိၣ်ဘၣ်. ဝဲအံၤန့ၣ်အိၣ်ပ့ၤပိာ်လၢထီကလဲၤသၢဘိလွံၢ်ဘိန့ၣ် ပှၤတဒူၣ်န့ၣ်လီၤ အသးကိၢ်နီၢ်ဆိလၢလၢ နိုင်ငံရေးက အောင်မြင်မှာ သူတို့တအားစိုးရိမ်တယ်။ စီးပွားရေးသမားတွေ၊ ဘေးသမားတွေ၊ ဖာကောင်တွေ သုသ့ၣ်ညါ. အအံၤပကတဲဒိ, ပကတဲဒိဘၣ် ပကတဲနီၢ်ကီၢ်. ယၤယကဲ KNU ယပၢကီၢ်ရ့ၣ်နွံဘ့ၣ်, သုးက့နွံဘ့ၣ်, ယပှၤသုးမုၢ်သံၣ်ဘိဒီဒူၣ်, ယပှၤကလုာ်ယပှၤကညီအိၣ်ညါလၢထံချၢကီၢ်ချၢဒီဒူၣ်, ယိၤကီၢ်ဒီဒူၣ် ကီၢ်ပယီၤဒီဒူၣ် ထံဆၢကီၢ်ဆၢဒီဒူၣ်, ယကဆၢထၢၣ် ယကမၤလၢအဂ့ၤကတၢၢ် ယကမၤဖျိဖျိဖျါဖျါ, ကယဲၢ်မ့ၢ်ယမၤကဒိးသ့ၣ်ညါယထံဖိကီၢ်ဖိ, ကယဲၢ်မ့ၢ်လၢထံဖိကီၢ်ဖိန့ၣ် ကဆီၣ်ထွဲမၤစၢၤ, ထံဖိကီၢ်ဖိကဆ့ၣ်နီၤကွၢ်ကဲဒီးသုတအိၣ်နီတဘျီဘျီဘၣ်. ခီဖျိလၢသုဂဲၤ နိုင်ငံရေး န့ၣ် သုဂဲၤ နိုင်ငံရေး လၢဘၣ်အၢဘၣ်သီအဃိသတးန့ၣ် ထံဖိကီၢ်ဖိနာ်က့ တူၢ်ဘၣ်တၢ်နံၣ် 70 ဘျဲၣ်ဒုး သူၣ်စိၤသးစိၤသးဟးဂီၤကအိၣ်ဝဲယံၤလီၤသု. အအံၤခဲခဲအံၤန့ၣ် သုအါကိးပှၤညီန့ၣ် သုလဲၤအါကိးလၢပယီၤ, သုတၢ်အိၣ်မူလၢသုကဘၣ်အါကိးပယီၤအပတီၢ်တမ့ၢ်, သုတၢ်အိၣ်မူလၢသုကဘၣ်အါကိးလီၤသုကစၢ်သး. ကွၢ်ပၠးစၢ်မး, ကလုာ်ဒူၣ်ပှဲၤဒူၣ်လဲၣ် ဟဲအါကိးအဝဲသ့ၣ်, ဘျီကလုာ်ဒူၣ်ခဲလၢာ်ခဲဆ့န့ၣ် ဆိကမိၣ်လၢအဝဲသ့ၣ်န့ၣ် ကဆူၣ်ကတၢၢ်ဘၣ်ဆဲးဘၣ်. တၢ်လၢပှၤမၤအီၣ် စီးပွားရေး ပှၤမၤအီၣ် နိုင်ငံရေး န့ၣ် အအိၣ်မူယကဲအံၤလီၤ. အနံၣ် 3000 နာ်က့တန့ၢ်ဘၣ်, အနံၣ် 300 နာ်က့တန့ၢ်ဘၣ်. အအံၤခဲခဲအံၤန့ၣ် တဲနုာ်လၢ BGF, တဲနုာ်လၢ DKBA, တဲနုာ်လၢ PC, တဲနုာ်လၢ KTLA, ပှၤတကျိၤဘၣ်န့ၣ် အဝဲသ့ၣ်ကစၢ်လီၤ. အအံၤအဝဲသ့ၣ်ကစၢ်ကဒဲကဒဲမး, မ့ၢ်ထီၣ်တၢ်အိၣ်ဖှိၣ်တဘျီဘျီန့ၣ် အကတၢၢ်တဘျီဘျီက့ဧါ. အန့ၣ်န့ၣ် အဝဲသ့ၣ်ကစၢ် တၢ်ဂံၢ်စၢ်ဘါစၢ် အဝဲသ့ၣ်တထံၣ်လီၤဝဲဒၣ်ဘၣ်. ဟးထံၣ်လၢကရၢလီၤဖးသ့ၣ်တဖၣ်န့ၣ် အတၢ်ဂံၢ်စၢ်ဘါစၢ် မ့ၢ်ဝံၤန့ၣ် လဲၤတဲလၢ KTLA တဖုန့ၣ်, အိၣ်လဲၤတဲလၢ KTLA တဖုန့ၣ်, သုမ့ၢ်တဲလၢ KTLA တဖုန့ၣ်တဂ့ၤဘၣ်, ဒုးအိၣ်ထီၣ်သုပဒိၣ် နီၣ်ဂံၢ်တၢ, ဒုးအိၣ်ထီၣ်သုပဒိၣ်, ကိးလီၤသးလၢကီၢ်သူလ့ၤဖိ, နီၣ်ဂံၢ်ခံ, KNU တၢ်သိၣ်တၢ်သီလၢဘၣ်တၢ်ပာ်တ့ၢ်အီၤန့ၣ် လူၤပိာ်ထွဲကိးဂၤဒဲး, ရၤလီၤဝဲသုသး declare ဝဲသုသးလၢ ယကလဲၤလၢ independent, ယကအိၣ်ဒီးကီၢ်သူလ့ၤအဒံခိၣ်, ယကမၤလၢယထံကီၢ်ဒီးယပှၤကလုာ်အဂီၢ်, မတဂၤကလူၤ KTLA သုးခိၣ်ကျၢၢ်နဒါအဖှဲးလဲၣ်, မတဂၤမးတလူၤဘၣ်. ဘၣ်မနုၤအဃိသးလၢပှၤဘၣ်လူၤဝဲဒၣ် KTLA အသုးခိၣ်ကျၢၢ်ကၠီၤနဒါလဲၣ်. ခီဖျိလၢသုပျၢ်သးမုၣ်တအိၣ်ဘၣ်, သုကက့ၤ သုက declare လီၤသုသးပျီပျီရှဲရှဲ ကဲသိးဒီး declare လီၤသးန့ၣ် တအိၣ်ဘၣ်. အဃိန့ၣ် ထံဖိကီၢ်ဖိလၢ ကအိၣ်ဒီးနသုလၢကထံၣ်လၢနသုကမၤတၢ်လၢအဂီၢ်န့ၣ် အတအိၣ်ဘၣ်. အဃိန့ၣ် သုထံဖိကီၢ်ဖိန့ၣ် လီၤပြံလီၤပြါ, သုသုးမုၢ်သံၣ်ဘိန့ၣ် လီၤပြံလီၤပြါ, ခီဖျိလၢသုတၢ်ဘျးစဲလၢပယီၤန့ၣ် ကတၢၢ်တသ့လၢၤဘၣ်အဃိသတးန့ၣ် သု declare လီၤသုသးတဘူၣ်ဘၣ်. ပှဲၤပှဲၤန့ၣ်လီၤ, ဃၣ်ဃၢၤန့ၣ်တအိၣ်ဘၣ်. ပှၤကိးဂၤဒဲးလိၣ်ဘၣ်တၢ်သဘျ့, DKBA လိၣ်ဘၣ်တၢ်သဘျ့, PC လိၣ်ဘၣ်တၢ်သဘျ့, KTLA လိၣ်ဘၣ်တၢ်သဘျ့, BGF လိၣ်ဘၣ်တၢ်သဘျ့, ပှၤဖီၣ်စုကဝဲၤလၢအိၣ်လၢ KNU စုတတီၤလိၤဖီလာ်သ့ၣ်တဖၣ်န့ၣ် လိၣ်ဘၣ်တၢ်သဘျ့, ကိးဂၤဒဲးလီၤ. အဃိန့ၣ် သုမၤတၢ်မ့ၢ်တီမ့ၢ်လိၤန့ၣ် ပှၤကညီလၢလိၣ်ဘၣ်တၢ်သဘျ့န့ၣ် ကအါန့ၢ်ဘၣ်ဒံးလၢ ပှၤကညီလၢတလိၣ်ဘၣ်တၢ်သဘျ့ဒံးဘၣ်လီၤ. အဃိန့ၣ် majority လၢ minority န့ၣ် အဂံၢ်ကဆူၣ်ဖဲလဲၣ်တခါလဲၣ်. ပှၤလိၣ်ဘၣ်တၢ်သဘျ့မ့ၢ်အါန့ၢ်မးဒ်လၢပှၤတလိၣ်ဘၣ်တၢ်သဘျ့ဘၣ်န့ၣ်, ပှၤလိၣ်ဘၣ်တၢ်သဘျ့တနၢၤယၤ declare လီၤသုသးပျီပျီရှဲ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 လ့လ့မး. ဝဲအံၤန့ၣ် မ့ၢ်ဟိးထီၣ်န့ၣ် ကဘၣ်ဒိးသန့ၤသးလၢပယီၤမး, ကဘၣ်ဒိးသန့ၤလၢကလုာ်ဒူၣ်ဃၣ်ဃၢၤမးမၤတၢ်သ့. သုပတီၢ်တမ့ၢ်လၢ သုကဘၣ်ဟးပဒိးသန့ၤသးလၢ ပှၤကညီအပတီၢ်လဲၣ်. သုပတီၢ်န့ၣ်လၢသုကဘၣ်ဆၢလၢသုကစၢ်ပတီၢ်. ဝံၤန့ၣ်ဟိးထီၣ် ပိာ်ဘံၣ် စၢပယီၤ, ဟိးထီၣ် BGF စၢပယီၤ, ပှၤစၢပယီၤဒီးသုရှင်း, တၢ်အံၤ နိုင်ငံရေး အခံ, သုရှင်းတဘူၣ်ဘၣ်. အဘၣ်လဲၣ်, သုကစၢ်ပာ်လၢပှၤကျါအဃိန့ၣ် သုရှင်းဒုးပှၤကရှင်း, သုရှင်းဒုးပှၤကိးတလဲသုခံယံာ်လီၤသိး အိၣ်ဝဲဒၣ်လၢတဲလီၤလၢတၢ်ကစီၣ်အပူၤန့ၣ်, အိၣ်ဝဲဒၣ်လၢတဲလီၤလၢတၢ်ကစီၣ်အပူၤန့ၣ်, ကဲသိးဒီးလၢကမျၢၢ်ထံဖိကီၢ်ဖိဆိကမိၣ်ထီၣ်ဝဲလၢအီၣ်ပိာ်ဘံၣ်ဂၤအံၤ မၤတံာ်တာ်တၢ်ပၢၢ်ဆၢ, ပတၢ်ပၢၢ်ဆၢယံာ်န့ၣ်လၢပှၤတဒူၣ်အံၤအဃိ, ပတၢ်ပၢၢ်ဆၢယံာ်န့ၣ်လၢ BGF အဃိ, ပတၢ်ပၢၢ်ဆၢယံာ်လၢ DKBA အဃိ, ပတၢ်ပၢၢ်ဆၢယံာ်လၢ KTLA အဃိ, အတမ့ၢ်ဘၣ်. နသုကစၢ်တကျိးသံဘၣ်အဃိသတးန့ၣ်အယံာ် နၢ်ဟူဧါ, အီမီၢ်ဟံ, ကွဲထူဝ့, ပှၤအၢကတၢၢ်လၢ KNU တၢ်ကရၢကရိအကျါ, တၢ်လၢအီမီၢ်အ့န့ၣ်ယါ, ဘိကၠီနံၤမးဘၣ်ပျံၤအီၤဒံး တၢ်လၢအီမီၢ်အ့တဂၤန့ၣ် နကွဲးထူဝ့တဂၤန့ၣ်ဒီးလၢအ့ဝါအီၤခံဂၤန့ၣ်မး, ကယဲၢ်မ့ၢ်သုးက့သၢ သုးက့ခံ သုးက့လွံၢ် သုးက့ယဲၢ်န့ၣ် ကယဲၢ်မ့ၢ်စံးဘှါယဲန့ၣ် ဘၣ်သးအီၣ်တူၢ်အီၣ်ကလိၤဝဲ. ကယဲၢ်မ့ၢ်တၢ်လီၢ်လၢအဝဲအိၣ်ဒီးအဝဲစံးဘှါယဲအကျဲန့ၣ်, ပှၤလဲၤအိးထီၣ်တၢ်ဒုးတဘၣ်သးဝဲဘၣ်. လဲၤဆံၣ်လၢထူထူလ့တဂၤန့ၣ်, ထူထူလ့ လၢထူ, အ့ဝါအီၤ လဲၤလီၤလၢသုးက့သၢန့ၣ်, ကယဲၢ်မ့ၢ်လၢပှၤခူၣ်ထူပူၤလဲၤပူၤမတၤဒုးပူၤပူၤတဒုန့ၣ်, လဲၤဆံၣ်နီၤအိၣ်ခိးတၢ်ဖဲသုးက့သၢန့ၣ် သးကိၣ်လၢလၢပှၤကလဲၤခးတၢ်တၢ်လီၢ်တတီၤန့ၣ် ပှၤကလဲၤခးတၢ်တၢ်လီၢ်တတီၤန့ၣ် အန့ၣ်န့ၣ် တမ့ၢ်လၢပှၤကညီလၢဒုးန့ၢ်ထံသဘျ့ကီၢ်သဘျ့, ခိၣ်နၢ်လၢလၢအဝဲတူၢ်ဖှီၣ်တူၢ်နးသးလၢအကစၢ်ပှၤကလုာ်တကဲဘၣ်တဒူၣ်န့ၣ်န့ၣ် တမ့ၢ်ခိၣ်နၢ်လၢအလီၢ်ကီအပှၤကလုာ်ပူၤဖျဲးဘၣ်. သုကွၢ်စါခိၣ်နၢ်ကိးဒုဒဲး, ကိးဒုဒဲး အိၣ်လၢယိၤကီၢ်တ့ထီၣ်ဟံၣ်ဖးဒိၣ်ဖးကလုာ်, မုၢ်ဝါထီၣ်လဲၤထၢတၢ်ခိတၢ်သွဲလူၢ်ပှၤဖှီၣ်ပှၤယာ်ကျါလၢကီၢ်ပယီၤန့ၣ်, လၢပှၤကညီကီၢ်န့ၣ်, ဘၣ်န့ၣ် တၢ်ခိတၢ်သွဲန့ၣ် တဟးက့ၤထီၣ်လၢပှၤကညီကီၢ်ဘၣ်နီၤ, က့ၤထီၣ်လူၢ်ယိၤကီၢ်န့ၣ် နီၢ်နီၢ်န့ၣ် ပှၤကညီလၢအိၣ်လၢယိၤကီၢ်န့ၣ် တဘၣ်ပၢကီၢ်ဝဲဒၣ်ပပှၤကညီကီၢ်ဘၣ်. သုးက့ယဲၢ် သုးက့ခိၣ်, သုးက့တၢ သုးက့ခိၣ်, ပှၤတဒူၣ်န့ၣ်အိၣ်လၢကညီကီၢ်ပူၤလီၤ. ပှၤတဒူၣ်န့ၣ်ကဲဒၣ်ပှၤကညီလၢအဲၣ်ပှၤကလုာ်, အပှၤကလုာ်ဘၣ်ကီဘၣ်ခဲအီၤဒီး ကဘၣ်ကီဘၣ်ခဲပှၤကလုာ်ခံ, အပှၤကလုာ်ဘၣ်စံၣ်မှံဟးဖျိးဒီး ကစံၣ်မှံဟးဖျိးပှၤကလုာ်ခံ, ယဲန့ၣ်မးအကိးလၢခိၣ်နၢ်လၢစဲးနီၣ်, ခိၣ်နၢ်လၢအိၣ်လၢယိၤကီၢ်ပူၤ အိၣ်လၢမဲၢ်စီးပူၤ အိၣ်လၢအဲကိခိၣ်တဒူၣ်န့ၣ်, ခိၣ်နၢ်လၢစဲးနီၣ်တမ့ၢ်ဘၣ်, ခိၣ်နၢ်ဆ့ၣ်နီၤတဲဂ့ၤတဒူၣ်န့ၣ် မၤနီတမံၤဘၣ်တီနံၤန့ၣ်, အိၣ်ဖဲမဲၢ်စီးပူၤန့ၣ်, လဲၤ interview တဂၤဝံၤတဂၤ ကၠီတီနံၤတဲထီၣ်တၢ်န့ၣ်, တဲမ့မ့ၢ်လၢကၠီတီနံၤန့ၣ် အဝဲစံၣ်တၢ်တဲဘၣ်, စံၣ်တၢ်တဲသ့ တဲန့ၣ်နကနၣ်မုာ်ကိးထံဒဲး, တီနံၤအလီၢ်ခံန့ၣ် မတဂၤအိၣ်လဲၣ်, အိၣ်ဝဲဒၣ်ကွဲၤထူဝ့ မူထူစ့ဖိ တၢ်အၢသံတၢ်ဃိၣ်သံ တၢ်ဒိၣ်မူ ဖီဒိၣ်တဒူၣ်န့ၣ် ပှၤသ့ၣ်ညါလၢလၢတီနံၤန့ၣ် ပှၤထ့ဝဲန့ၣ်, ပှၤသ့ၣ်ညါလၢယမ့ၢ်မၢတီနံၤတဲပှၤ ကၠီတီနံၤကတဲလီၤ. အဝဲသ့ၣ်တဘၣ်သးပာ်ဖျါလၢအဝဲသ့ၣ်သးဘၣ်န့ၣ် သူဝဲဒၣ်ပှၤကညီတဂၤဂၤ, တၢ်လၢ KNU ခိၣ်နၢ်န့ၣ် အိၣ်မူယဲန့ၣ်လီၤ. ပှၤကညီလၢဒိးရ့းဝဲယဲသိးလူၢ်သၣ်မ့ၢ်သ့တဂၤဂၤန့ၣ် ကတီၢ်ထီၣ်ဝဲ, ဝံၤန့ၣ် အကဒိးရ့းဝဲဒၣ် လၢအစ့ၣ်တထံၣ် လၢအထွဲထံၣ် ဒိးရ့းဝဲမ့ၢ်န့ၢ်ဘျီဒ်န့ၣ် ဝံၤလံ. ရံးဝဲမ့ၢ်တန့ၢ်ဘၣ်ဘျီဒ်န့ၣ်, ပှၤတဂၤန့ၣ် မ့ၢ် cancer ကအီၣ်ဧါ, မ့ၢ်ပှၤတဂၤန့ၣ် အလီၤဃံၤဆဲးဘၣ်လၢအသးလၢဒီဧါ, မ့ၢ်ပှၤတဂၤန့ၣ် လီၤမၢ်လိာ်ဖးထီ ပှၤတသ့ၣ်ညါဘၣ်လဲၤအိၣ်ဖဲလဲၣ်, အကလဲၤသးကဲန့ၣ်လီၤ. အဝဲန့ၣ်န့ၣ် အဝဲသ့ၣ်အလုၢ်အလၢ်အထူအသနူ တၢ်လၢကွဲၤထူဝ့တဂၤန့ၣ် မတၤတဂၤဘၣ်သးအီၤလဲၣ်လၢကညီကီၢ်အပူၤ, သုးက့တၢတယွ့အီၤဘၣ်, သုးက့ခံတယွ့အီၤ, မတၤတဂၤယွ့အီၤလဲၣ်ကွဲၤထူဝ့, ကွဲၤထူဝ့ယွ့လီၤကစၢ်အမဲ, ဒီးတီၣ်ထီၣ်ဝဲဒၣ်အ့ဝါအီၤ, ယွ့လီၤသးခံဂၤန့ၣ်, တၢ်လၢပှၤကဲခိၣ်ကဲနၢ်အတၢ်ယွ့လီၤပှၤသး, ကွဲၤထူဝ့အတၢ်အိၣ်မူ ဒီပုၢ်ဝဲၢ်ကျါအီၤဒီးအၢကတၢၢ်, တၢ်ပၢတၢ်ပြးခဲလၢာ်အကျါအီၤဒီးအၢကတၢၢ်, ကဲကရၢခိၣ်ခဲလၢာ်ကျါအီၤဒီးအၢကတၢၢ်, ပှၤအၢကတၢၢ်လၢဟီၣ်ခိၣ်ချၢအံၤန့ၣ် အၢနမးန့ၣ် ကွဲၤထူဝ့န့ၣ် တအိၣ်နီတဂၤဘၣ်. တၢ်လၢကွဲၤထူဝ့န့ၣ်မး, ပှၤကညီအသးလီၤပယီၤတကးဘၣ်န့ၣ်, အမဲာ်သၣ်ချံန့ၣ်လီၤပယီၤအဃိသတးန့ၣ်, အသး, အကံၢ်အကီ, အတၢ်ပၢတၢ်ပြးအသနူခဲလၢာ်ခဲဆ့န့ၣ် တူၢ်ဝဲဒၣ်ပယီၤ သုးမီၤစိရိၤသ့ၣ်တဖၣ်အသနူ, ဝံၤန့ၣ်ပၢဆူၣ်ပၢစိးဝဲဒၣ်ပှၤကညီဖိ လၢကညီကီၢ်အပူၤန့ၣ် ကွဲၤထူဝ့ ဝံၤန့ၣ်ကွဲၤထူဝ့အတၢ်ကစီၣ်သန့လၢအမ့ၢ်ဒၣ် KIC, BGF ဆၢပယီၤဒီးလံ, DKBA ဆၢပယီၤဒီးလံ, လဲၤသံကွၢ်လၢကွဲၤထူဝ့န့ၣ်, ဘၣ်မနုၤအဃိသတးလၢနစဲးထိခံခံဖး, ဃဲသဲယီၢ် casino ယိၣ်အနံၣ် 30 လၢနပှၤကညီကီၢ်အပူၤလဲၣ်န့ၣ်, နသုတလဲၤသံကွၢ်နီတဘျီ, လဲၤသံကွၢ်ဘၣ်တထံၣ်မး, လၢလီၢ်သုက blame ဝဲဒၣ်, လၢလီၢ်သုဃုထံၣ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ဒီး ကလုာ်အဝဲဒၣ်တၢ်ဖီၣ်စုကဝဲၤလၢအလီၤမုၢ်လီၤဖးသ့ၣ်တဖၣ် အတၢ်ဂံၢ်စၢ်ဘါစၢ်န့ၣ်, ပှၤအၢကတၢၢ်န့ၣ်ကွဲၤထူဝ့, ပှၤမၤဟးဂီၤပပှၤကညီကလုာ်န့ၣ်ကွဲၤထူဝ့, ပှၤဆါလီၤကီၢ်ရ့ၣ်ဘျံးဒဝဲၢ်န့ၣ်ကွဲၤထူဝ့, ပှၤကမၤလီၤမၢ်ဝဲဒၣ်ပှၤကညီသုးဖိန့ၣ်ကွဲၤထူဝ့, တအူထဲသီၣ်တၢ်မဒီးမတၤဒုတၢ်မဒီးကွဲၤထူဝ့ တဲလၢ Facebook တဘျီလဲၣ် တဲလၢမ့ၢ် online န့ၣ် တိၢ်နီၣ်ဃာ်, တၢ်န့ၣ်ကွဲၤထူဝ့အတၢ်အိၣ်မူ တီနံတၢ်အိၣ်မူ, တီနံန့ၣ် တမ့ၢ်လၢထဲန့ၣ်ထၢဘၣ် ယတဲသု, တီနံတဲအဒုန့ၣ် သုဆိကမိၣ်န့ၣ် တီနံအတၢ်ကူၣ်ဘၣ်ကူၣ်သ့ အတဲနၤ အတဲဝဲဒၣ်န့ၣ်, ဆိကမိၣ်တဂ့ၤ, လၢထိဒံးအလီၢ်ခံန့ၣ် ဖီဒိၣ်အိၣ်ဒံး, တၢ်ဒိၣ်မူအိၣ်ဒံး, ကွဲၤထူဝ့အိၣ်ဒံး, ကၠီၤအဲၣ်နၤအိၣ်ဒံး, ယၤနၤအိၣ်ဒံး, ကယဲၢ်မ့ၢ်လၢပှၤကညီလၢတဲတၢ်ကတိၤတၢ်ပၢလၢ KNU ပူၤမ့ၢ်ဂ့ၤ, KIC ပူၤမ့ၢ်ဂ့ၤန့ၣ် ပှၤအၢပှၤသီသ့ၣ်တဖၣ်န့ၣ် အိၣ်လၢအဝဲသ့ၣ်လီၢ်ခံ, နဝါ လက်နက်ကင်လည်း လိုတာပေါ့, သတ္တိမှ မရှိတာ. ဝံၤန့ၣ် ပှၤဖီၣ်ဒီးစုကဝဲၤတဒူၣ်ဒံးနာ်က့, တသ့ၣ်ညါထံရူၢ်ကီၢ်သဲး, ခိၣ်နၢ်မ့ၢ်တဲဒုးဒုး, ခိၣ်နၢ်မ့ၢ်တဲမတၤဒုး, အဝဲဒၣ်နာ်အီၤ, ပှၤမ့ၢ်တဲလီၤတၢ်ကစီၣ်တဲလၢပှၤတဲကြီတၢ်, ပှၤတဲကြီတၢ်သုမဲာ်ဘျီၣ်သုခီၣ်တိၤသုစုကၢ်ခီၣ်ကၢ် ပှၤလဲၤကွၢ်သုလဲလိာ်သနီၤ, သုသံမးန့ၣ် ပှၤလဲၤဟံးဘၣ်လၢသုမါဒံး, သုတသ့ၣ်ညါလီၤသုသးဘၣ်နဟါ, သုဖိသုမါမ့ၢ်ဂ့ၤတဂၤဂၤန့ၣ် လၢသုလဲၤလၢတၢ်ဒုးပျီပူၤလၢပှၤညီန့ၣ် ပှၤကခးသုလၢလီၢ်ခံဒံးအီၤ, ပှၤအၢပှၤသီတဒူၣ်န့ၣ် ဝံၤန့ၣ် ပှၤအိၣ်ဒံးလၢထံချၢကီၢ်ချၢတဒူၣ်ဒံး, ဟဲထီၣ်ကၠိလၢထံချၢကီၢ်ချၢ ဟဲဟံးန့ၢ် certificate, ဟဲဟံးန့ၢ် degree, ဟဲဟံးန့ၢ်မတၤဒု, မ့ၢ်ဝံၤလီၤန့ၣ် မၤအီၣ်လၢထံချၢကီၢ်ချၢတမုာ်ဘၣ်, က့ၤလီၤမၤ ပ့ၤပိာ် နိုင်ငံရေး လၢလၢန့ၣ် ပာ်ကဲဝဲဒၣ် နိုင်ငံရေး လၢ စီးပွားရေး ကၠီၤကပံာ်တဂၤန့ၣ်နာ်က့, အိၣ်နီၢ်မံၣ် ကၠီၤကပံာ် ဖုဘီအယီၤဖးတဂၤန့ၣ်နာ်က့န့ၣ် က့ၤမၤ စီးပွားရေး လၢဝ့ၢ်တကူၣ် က့ၤမၤ စီးပွားရေး လၢကီၢ်ရ့ၣ်ဘျံးဒဝဲၢ် က့ၤမၤ စီးပွားရေး လၢသုးက့ယဲၢ်န့ၣ် ရှုပ်ပေပိပြး ဝံၤ အိၣ်ဒံး နရွှေရိုတဂၤန့ၣ်, ရွှေရိုဒီးအိၣ်လၢသုးက့ယဲၢ် ပှၤမၢအီၣ်မၢအီၣ်မးတသ့, ပှၤသူမးတသ့နီတမံၤမံၤ, ကဲခိၣ်ကဲနၢ်လၢညါခါ မ့တမ့ၢ်လၢအဖးတံၢ်အီၤမး တကဲထီၣ်ခိၣ်ကဲထီၣ်နၢ်, ကဲထီၣ်ခိၣ်ကဲထီၣ်နၢ် ဟးမၤသံမၤဝီတၢ်လဲၣ်လဲၣ်, ကဲထီၣ်ခိၣ်ကဲထီၣ်နၢ်အီၤဒီး ဟးမၤနၢၤအီၤ အသုးမုၢ်သံၣ်ဘိ မၤနၢၤအီၤကမျၢၢ်လဲၣ်လဲၣ်, ဟးသ့ပှၤဟီၣ်ခိၣ်အီၤဒံး ဟဲတုၤလၢ Canada ဖံးအီၣ်မၤအီၣ်တမုာ်ဘၣ်. ဝံၤန့ၣ်ဖုဘီက့ၤကိးလၢအခီၣ်ထံးလၢက့ၤမၤစၢၤတၢ်, ကိးကဒါပှၤကညီန့ၣ် ကိးဝဲလၢပှၤပိာ်ကျိၤ, ကိးလၢပှၤကၢၣ်သံ ပှၤကျူသံ ပှၤစးဒ့တၢ်တဂ့ၤ မတၤဒုတဂ့ၤ ပှၤ reputation တဂ့ၤ တၢ်နီတမံၤမံၤ, တၢ်ကဲန့ၣ် တမ့ၢ်ကက့ၤမၤဂ့ၤထီၣ်ကီၢ်သူလ့ၤ, က့ၤမၤဟးဂီၤကီၢ်သူလ့ၤ. ဖုဘီနာ်က့ လီၤတငဲၢ်ပျၢ်လၢ, အလီၤတငဲၢ်ပျၢ်လၢတမ့ၢ်လၢအလီၤတငဲၢ်ပျၢ်လၢပှၤတဲနၢ်ပူၤတအိၣ်ဒူၣ်န့ၣ်ဘၣ်. လီၤတငဲၢ်ပျၢ်လၢမၤလၢဟးကွဲန့ၢ်လွဲန့ၢ်က့ၤတၢ်လၢ ပှၤတဂ့ၤပှၤတဝါဘၣ်တဒူၣ်န့ၣ် က့ၤပာ်လၢလၢအခီၣ်ထံး မ့ၢ်ကွဲက့ၤပှၤကညီလၢမၤလၢထံကီၢ်ဒီးပှၤကလုာ်အဂီၢ်စဲးနီၣ်, မၤတၢ်တုၤလီၤတီၤလီၤတဒူၣ်န့ၣ် ပတတဲဘၣ်ဧ့ၣ်. လဲၤကီးလဲၤကီးလၢရွှေရိုတဂၤန့ၣ်, သုးခိၣ်ကျၢၢ်နဒါတခွါတဂၤန့ၣ် ကဲသုးလၢညါခါဒီး တမ့ၢ်လၢပာ်တ့ၢ်တၢ်စံၣ်စိၤတဲစိၤလၢအဂ့ၤဒီး က့ၤကိးလၢအခီၣ်ထံး, ကယဲၢ်မ့ၢ်လၢပှၤကအိၣ်လၢဖုဘီအခီၣ်ထံးတဒူၣ်န့ၣ် တမ့ၢ်ပှၤဂ့ၤနီတဂၤ. လဲၤကိးအါထီၣ်ဒီးလၢပှၤတဂ့ၤပှၤတဝါဘၣ် အါထီၣ်မးအါထီၣ်, အိၣ်ဝဲဝဲဝဲဒၣ်အဝဲဝးန့ၣ် ဝံၤဒီးဖုဘီရၤန့ၣ် နာ်ထီၣ်ဒၣ်လၢယၤနၤတဂၤန့ၣ် လဲၤလိာ်, ယၤနၤအီၤဒုးကဲဒၣ် PDF ဟၢကီစီၤဒိၣ်ကတၢၢ်လၢ ကညီကီၢ်ပူၤလၢကထ့ဒၣ် PDF ဖိ, ဖုဘီနၤလဲၤလိာ်, ပှၤမ့ၢ်တဲဖုဘီပကမၤတၢ်ခါ ပမၤပျဲပျဲသးသး အီၤဒုးဝဲအဲၣ်တၢ်ဒုးတၢ်ယၤ, အဲၣ်ဒိးဖှံးထီၣ်တၢ်ဒုးတၢ်ယၤ, ပှၤမ့ၢ်တဲန့ၣ်ဘျီဖုဘီဘၣ်န့ၢ်အသး, တူၢ်လိာ်ဝဲလံ, ယၤန့ၣ်တဲမတၤဒုးလဲၣ်မၤခီ, ယၤလဲၤတဲမတၤဒုးလဲၣ်မၤခီ, မၤမးမၤ မၤဘၣ်မၤ, ဖုဘီဒုးလၢမ့ၢ်ဟၢမ့ၢ် အပှၤကလုာ်န့ၣ် အဲၣ်ဒိးလၢအပှၤကလုာ်ထူၣ်ဖျဲးတခါလီၤ. မ့ၢ်လၢပှၤအိၣ်လၢ ယၤန့ၣ်အလီၢ်ခံမတၤတဂၤအိၣ်လဲၣ် ယၤန့ၣ်ကမၤတၢ်ခါဆူညါန့ၣ် ဖုဘီတဃုသ့ၣ်ညါဘၣ်. တၢ်လၢယၤန့ၣ်န့ၣ် ကပၢနုာ်ဖုဘီလၢဃိၣ်လိာ်ကျိပူၤန့ၣ် ခိးကွၢ်ဘၣ်သုမ့ၢ်တနာ်အီၤယၤဘၣ်. တမ့ၢ်ပှၤဂ့ၤဘၣ်. ပှၤတပိာ်ကျံၣ်တပိာ်ကျိၤဘၣ်လဲလဲလီၤ. အဃိန့ၣ် သုဘၣ်ဃ့ဘါထုကဖၣ်တၢ်လၢဖုဘီအဂီၢ်မ့ၢ်ဆူၣ်, ယၤနၤယၤ, ရွှေရိုဧါ, မ့ၢ် office ဖဲဧါ, မ့ၢ်ဝဲဆၣ်ကပီၤဝါန့ၣ်, မ့တမ့ၢ်အမီၤဆံၣ်သူဧါ, ကဒိးယူၤအီၤအဝဲဃိၣ်လိာ်ကျိဆံးလဲၣ်. ပှၤဒိးယူၤအီၤလီၤ နကကွၢ်ပၠး. အဃိန့ၣ် သုခိၣ်သုနၢ်ပၢသုမုၢ်မဆါတနံၤ ပၢသုလၢတၢ်လံၣ်တၢ်လီလဲလဲလီၤ. သ့ၣ်ညါလီၤသုသးပှၤကညီဖိ, ပှၤကညီလၢအတဲတၢ်ကစီၣ်လၢထံချၢကီၢ်ချၢသ့ၣ် တမ့ၢ်ပှၤထါမဒါဘၣ်. ပှၤတဲတၢ်မ့ၢ်တၢ်တီဖိ. တၢ်သးပှၤကညီကဲသိးဒီးယၤ သုမ့ၢ်တနာ်ဘၣ်န့ၣ်မး, နသုအစိယီၢ်ဖးဆါလံ, သုဟးဂီၤဖးဆါလံ. ပှၤကညီလၢတနာ်ယၤဘၣ်တဒူၣ်နာ်က့ အဆိက့ဖးနးလံ. ပမ့ၢ်တဲလၢ cancer အီၣ် ကဘၣ်မ့ၢ် cancer အီၣ်လၢ stage 4 ညါ. အတလဲၤနီတဂၤဘၣ်. အိၣ်ဒၣ်လၢ IPD, ဖဲလဲၣ်, IPD ဧါ, PD ဧါ ယလဲၣ်, အိၣ်ဒၣ်လၢတၢ်ကရၢကရိဖိဒံဖိ ဖိဆံးတဒူၣ်န့ၣ် လဲၤဆီၣ်ထွဲမၤစၢၤလီၤ. နကွဲၤထူဝ့လဲၤစံၣ်လီၤတဲ ဟ့ၣ်ဂံၢ်ဟ့ၣ်ဘါအပှၤကလုာ်ဖဲလဲၣ်. အ့ဝါအီၤဟးလၢအပှၤကလုာ်ကျါ ပှၤကညီကျါ ဟ့ၣ်ဂံၢ်ဟ့ၣ်ဘါဖဲလဲၣ်. ကနဲၣ်လၢအဝဲသ့ၣ်သ့ၣ်ညါလီၤသးလၢအဝဲသ့ၣ်န့ၣ် အကွၢ်အဝဲသ့ၣ်တမုာ်ဘၣ်. အဝဲသ့ၣ်န့ၣ်အိၣ်ဒီးတၢ်ကမၣ်, ဟးမးတဘူၣ်. စံၣ်လီၤဟံၣ်ပူၤဒီးထီၣ်ကါသသူပူၤ, ဝံၤလီၤဒီးကါသသူပူၤ စံၣ်လီၤဒီးလဲၤထီၣ်တၢ်အိၣ်ဖှိၣ်, ထီၣ်တၢ်အိၣ်ဖှိၣ်ကျါ စံၣ်လီၤကါသသူပူၤလီၤ. လၢအပှၤကလုာ်ကျါအဟးကဘူၣ်ဧါ. တၢ်တမ့ၢ်ပၢတၢ်လၢကမျၢၢ်ထံဖိကီၢ်ဖိဘၣ်သး IDP, အဝဲဒၣ်တမ့ၢ်လၢအပၢတၢ်လၢထံဖိကီၢ်ဖိဘၣ်သး, မ့ၢ်ပၢလၢထံဖိကီၢ်ဖိဘၣ်သး စံၣ်လီၤဒုးထံဖိကီၢ်ဖိကစိၤစိၤ ကအဲၣ်အီၤကကွံအီၤဃါဃ့သၢ, ခိၣ်နၢ်လၢထံဖိကီၢ်ဖိကွၢ်မးတမုာ်ဘၣ်န့ၣ် အိၣ်ဝဲဒၣ်ဘူးဒံး, မ့မ့ၢ်ယၤဒုးတဲတဂ့ၤ, အိၣ်လၢ မူဒါပူၤနာ်က့ အိၣ်ဒီးတၢ်စိတၢ်ကမီၤနာ်က့ ပှၤကွၢ်တမုာ်နီတဂၤဘၣ်ဒုး, ပှၤကညီမဲာ်ဆှးမ့ၢ်သ့ဒုး စံၣ်လီၤလၢထုးလံ, စံၣ်လီၤတသ့လၢၤဘၣ် ခီဖျိလၢမနုၤလဲၣ်, ကတိၤတိၤတန့ၢ် ကနီၤစိနီၤစိတန့ၢ်ဘၣ်. IDP နာ်က့ အဝဲဃ့တၢ်ဆီၣ်ထွဲမၤစၢၤမ့ၢ်လၢ လါခိၣ်သ့ၣ် လၢဘၣ်ဃးဒီးလၢအံတူၢ်ထၣ်ဟၢသဝီမ့ၢ်ဂ့ၤ, တၢ်လီၢ်တၢ်ကျဲလၢအဂၤသ့ၣ်တဖၣ်မ့ၢ်ဂ့ၤန့ၣ် အန့ၣ်န့ၣ် အဝဲသ့ၣ်ဟးအၢမၤလီၤဒၣ် တၢ်ကရၢကရိဖိဒံဖိဆံးတဒူၣ်န့ၣ်လီၤ. နမၢဝဲ Johnny ဆါလီၤဝဲအကါတခိၣ်, ထူထူလ့ဆါလီၤဝဲအကါနီတခိၣ်မး, အပှၤကလုာ်တဒူၣ်န့ၣ် မၤတဘၣ်လိာ်ဟးဃ့တၢ်မၤစၢၤလၢထံချၢကီၢ်ချၢဘၣ်, မၤတဘၣ်လိာ်ဟးဃ့တၢ်မၤစၢၤနီတကၠူၣ်ဘၣ်. နးသံဃိၣ်သံ, က့ၣ်သံကျူသံ, သ့ၣ်ညါလၢကအီၣ်လဲၤလဲၤလီၤ. ဘၣ်သိဝဲဒၣ် ဘၣ်သိဝဲဒၣ်ပှၤကညီအမံၤန့ၣ် စံးဘှါယ့ဒီး တမၤတၢ်နီတမံၤမံၤဘၣ် ယတဲနၤ, လၢညါခါအံၤထံၣ်မး Miss Universe ဧါ, Miss Myanmar, Miss မတၤဒ်လဲၣ်လၢပှၤကညီကီၢ်ပူၤတဒူၣ်န့ၣ်, Miss တဒူၣ်န့ၣ် တုၤလၢအပှၤကလုာ်ဘၣ်ကီဘၣ်ခဲလီၤ ယဘၣ်ထံၣ်ဟးလဲၣ်လီၤလၢဒီး, အယိလၢ Cambodia ယိလၢ Vietnam ကီၢ် ယိလၢ Korea ကီၢ် ယိဖဲလဲၣ်ဖဲလဲၣ် ကလဲၤမၤ Miss Universe မတၤဒုယၤ, ဖဲလီၤတၢ်တဒူၣ်န့ၣ်, တုၤလၢအပှၤကလုာ်ဘၣ်ကီဘၣ်ခဲလီၤ Miss တဒူၣ်န့ၣ်လီၤမၢ်လံမး, တၢ်လၢ Miss န့ၣ်အိၣ်လၢ အဝဲဒၣ် responsibility ယကဲထီၣ် Miss လံ ယဘၣ်မၤလၢယပှၤကလုာ်ကီၢ်ကဲကဲန့ၣ် ယဘၣ်မၤလၢကဲကဲန့ၣ် မၤလၢပိာ်မုၣ်ကီၢ် ယမၤလၢမနုၤလဲၣ်, ခဲခဲ Miss ထးခိၣ်ဘ့ၣ်ဖးလဲၢ်ဖးလဲၢ်တဒူၣ်န့ၣ် လဲၤစံၣ်ဖျိး, သ့ၣ်ညါလၢလၢကကွၢ်လီၤလၢပှၤကလုာ်မဲာ်ညါ, သ့ၣ်ညါလၢလၢအဝဲပှၤကဘၣ်ပာ်ဒိၣ်ပာ်ကဲအီၤလီၤ, မူဒါအီၤတသ့ၣ်ညါဘၣ်, Miss မတၤဒုလဲၣ်. အစိဒီးနာ်က့, အစိဒီးမ့ၢ်ဂ့ၤ, Miss တဒူၣ်န့ၣ်မ့ၢ်ဂ့ၤ, သုန့ၢ်အီၣ်ဝဲဒၣ်ပရ့သၣ်ကျိၣ်စ့, သုန့ၢ်အီၣ်ဝဲဒၣ်ပရ့သၣ်အတၢ်ကဲဘျုးကဲဖှိၣ်တဒူၣ်န့ၣ် လၢသုကမၤစၢၤကဒါသုပှၤကလုာ်လၢခံလီၤ. နဝါ, တမ့ၢ်လၢသုမၤထီၣ် Miss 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 ဟးကွၢ်တမ့ၢ်ဘၣ်. တၢ်နာ်သံလၢလၢသ့ၣ်ညါတၢ်နီတဂၤဘၣ်. နထံၣ်ယၤယဲသိးဒီးလၢ Miss India မ့ၢ်ဂ့ၤ, Miss USA မ့ၢ်ဂ့ၤ, Miss Canada မ့ၢ်ဂ့ၤ, Miss Australia မ့ၢ်ဂ့ၤ, မ့ၢ်လဲၤလီၤဝဲစးဝဲသ့ၣ်လၢ နမ့ၢ်က့ၤလၢနထံနကီၢ်န့ၣ် နအဲၣ်ဒိးထံၣ်နထံကီၢ်ဒိၣ်ထီၣ်ဒဲးဒဲး, နအဲၣ်ဒိးထံၣ်အဝဲဒၣ် နအဲၣ်ဒိးမၤမနုၤလဲၣ် အဝဲညီတနီၤတၢ် ယကက့ၤမၤလၢပိာ်မုၣ်ကရၢဘျီဒီး ယကမၤစၢၤ အဝဲဖိဒံဖိသၣ်တနီၤဒ်န့ၣ် သးအိၣ်လၢမတၤဒု, ပ Miss ဒူၣ်အံၤလဲၤစံၣ်ဖျိး ပ Miss ဒူၣ်အံၤ, ပ Miss ဒူၣ်အံၤ ပထံၣ်မးလဲၤကွၢ်မးလၢပယီၤကျါအီၤမး စီၣ်တိမကၢ်ဒဲး လူၤတဲတဲပဲ, မ့ၢ်န့ၣ် Miss ဒူၣ်န့ၣ် သုလဲၤကွၢ်ဝဲ KNU ဒံၣ်ဖိ KNU ရွှေ့မျိုးလဲလဲလီၤ, လီၤကတၢ် လီၤကတၢ်ရွှေ့မျိုးလဲလဲလီၤ, မ့ၢ်န့ၣ် သ့ၣ်ညါတၢ်နီတမံၤမံၤဘၣ် သ့ၣ်ညါတၢ်လၢဒီးလီၤကတၢ်ကျိာ်လီၤ. အအံၤလၢဒဲကဝီၤပူၤနာ်က့ကဲန့ၣ်လီၤ, တၢ်မူၤတၢ်ဘှီဝါဝါဒဲကဝီၤပူၤန့ၣ်, ပှၤဖိဒံဖိသၣ်ထီၣ်ကၠိထီၣ်ကီၢ်လၢၤဘၣ်, ကျၢလဲၤကျၢလဲၣ်လၢၤဘၣ် ဒဲကဝီၤပူၤန့ၣ်, မတၤတဂၤဆါလီၤ, ဘံၣ်ဘၢခိၣ်သ့ၣ်ဆါဝဲ, သးပှၢ်သ့ၣ်ဆါဝဲ, တုၤလၢကတၢၢ်တၢၢ်လီၤဒ်န့ၣ် ပှၤအီပှၤဖိအီဖဲလဲၣ် ပှၤဖိစၢဖဲလဲၣ် ဟးလူၤဖီၣ်က့ၤဝဲ, လဲၤပၢနဆ့တိၢ်ပူၤလွံၢ်ပီၢ်, ဟးထီၣ်လွံၢ်ပီၢ် ပၢနလွံၢ်ပီၢ်, မတၤတဂၤလီၤလီၤ ပှၤမိၢ်ပှၤပၢ်ဘၣ်လဲၤယွ့ထီၣ်ဝဲဒၣ် ဖဲဖဲန့ၣ် မၤအီၣ်စံးဘှီယဲန့ၣ် ဆါဝဲတတီၤလံ, လဲၤဖီၣ်ဒီးတတီၤဒီး မ့ၢ်န့ၣ်လဲၤပာ်လၢဆ့တိၢ်ပူၤတတီၤဒီး, မၤအီၣ်စံးဘှီယဲလၢအကစၢ်ပှၤကလုာ် ခဲခဲအံၤ ဘံၣ်ဘၢလၢဒဲကဝီၤပူၤနာ်က့ ပှၤလဲၤတဲဘိးတဘူၣ်ဘၣ်, ပှၤလဲၤတဲဘိးကဃိဝဲဟံၣ် ပှၤလဲၤတဲဘိးကတီၢ်ဝဲညီ, လဲၤဖီၣ်ပှၤညီန့ၣ် ဖီၣ်ယိယိဘၣ် ဘံၣ်ဘၢလၢဒဲကဝီၤပူၤခဲခဲအံၤ, လဲၤဖီၣ်ပှၤညီန့ၣ် လဲၤတီၢ်လၢပှၤညီကတၢၢ်တၢၢ်တုၤလၢဝဲက့ၤတုၤလၢအဝဲဒၣ်ဆ့တိၢ်ပူၤ န့ၣ်မးန့ၣ် ကဲဘံၣ်ဘၢပတီၤဒ်လီၤ. ဝံၤန့ၣ်သးပှၢ်အိၣ်တနီၤနီၤဒံး, ပှၤက့ၤနီၤစးတသီဒီးတန့ၢ်လၢၤဘၣ်, ပှၤက့ၤနီၤစးခံသီတန့ၢ်လၢၤဘၣ်. သးပှၢ်မ့ၢ်တဲသုလၢသုဟဲက့ၤနီၤစးတသီလံ, သုကဘၣ်ဟဲက့ၤပၠးသုမဲာ်သုနါ, နီၤစး, သုတၢ်ဂီၤတန့ၢ်လၢၤဘၣ်, လဲၤစး direct လၢ UN န့ၣ် အဝဲသ့ၣ်တလဲၤဖျိးလၢ UN ဘၣ်ယိၤ, အကဖျိးနၤဖဲတၢ်ဘၣ်စၢၤလီၤ ပှၤတဒူၣ်န့ၣ်, ပှၤအၢသံဃိၣ်သံလီၤ. လၢညါခါပတသ့ၣ်ညါပှၤတဒူၣ်န့ၣ် တၢ်အိၣ်မူဘၣ်. ပှၤမ့ၢ်တဲပှၤလီၤပနၢ်, ပမ့ၢ်တဲဆၢပှၤညီပသးကိၣ်လဲၣ် ပှၤကအံးန့ၢ်ပှၤဃိပှၤ ပှၤကပာ်လၢဆ့တိၢ်ပူၤ, အဃိန့ၣ်ဘၣ်အိၣ်ဃဲ, အဃိန့ၣ်သုတဘၣ်လိၣ်ပဲာ်သုကိာ်ပူၤဘၣ်. ကကဲနတၢ်ခွဲးတၢ်ယာ်အိၣ်လၢနသုခဲလၢာ်ခဲဆ့လီၤ. သးပှၢ်ဒုးအဂၤ 10 ဒုး အဂ့ၤတဂၤကဘၣ်အိၣ်ယဲၢ်နီၤ. ပှၤမ့ၢ်တဲသုစက့ပျိလံ, လဲၤစးဖဲဒဲကဝီၤပူၤတဂ့ၤ, စးလၢအခိၣ်သ့ၣ်န့ၣ်, သုမံၤမ့ၢ်အိၣ်ဒီးလၢအခိၣ်သ့ၣ်န့ၣ်န့ၣ်, ဖဲတၢ်ဘၣ်စၢၤန့ၣ် ပှၤအီၣ်ဟုၣ်သုက့, ပှၤအီၣ်ဟုၣ်နသုစက့လီၤ. ပှၤတဒူၣ်န့ၣ် ပှၤအၢသံလီၤနဟါ. အီၣ်ဟုၣ်ပၠးပှၤစက့, ဝံၤန့ၣ်, ပှၤကမၣ်မုၣ်ကမၣ်ခွါလၢဒဲကဝီၤပူၤသ့ၣ်ဂဲၤတဆံဝဲဒၣ် အရ့လၢၤဘၣ်ခဲအံၤ, တဲဒၣ်ပှၤကညီန့ၣ်အိၣ်လၢအသွံၣ်အထံ နလဲၤမၤလၢအမါဒံးမး, မ့ၢ်လဲၤမၤလၢအမါဒံး ဆိကမိၣ်ဒုးပှၤကညီအိၣ်လၢအသွံၣ်အထံဧါ, မ့ၢ်ပှၤတဂၤန့ၣ် ကိာ်ဘိကတၢၢ်ယၤန့ၣ်သ့ၣ်ညါဘၣ်. တၢ်လၢပှၤကညီန့ၣ် မ့ၢ်တူၢ်ဘၣ်လၢအကစၢ်မး ကသ့ၣ်ညါဘၣ်ဝဲဒၣ်, မ့ၢ်တူၢ်ဘၣ်ကစၢ်န့ၣ်သ့ၣ်ညါတၢ်ဘၣ်. အဝဲန့ၣ် KNU ခိၣ်နၢ်အတၢ်အိၣ်မူ အတၢ်လဲၤကျဲ မ့ၢ်ဟူထီၣ်န့ၣ် ကရၢလီၤဖးတဒူၣ်န့ၣ် အိၣ်ကဲန့ၣ်ကဲန့ၣ် တၢ်လိၣ်န့ၣ်သုကစၢ်လီၤနဟါ. ပျးသါဒုး ပျးသါတဘူၣ်ဘၣ်. မ့ၢ်တဲလၢ ယက declare သးလၢ independent, declare သးလၢယကစၢ်ပှၤကလုာ်ဒုး မ့ၢ်ပယီၤကအီၣ်သံဝဲသ့ၣ်ဝဲသ့ၣ်ညါဘၣ်. မၤယဲသိးဒီးသုးခိၣ်ကျၢၢ်နဒါအီၤဒုး မၤဝဲပျးသါတဘူၣ်ဘၣ်. ဘျီဟးတဲလၢပှၤဟးမၤကြီတၢ် မၤသ့ကဲသိးပှၤမၤန့ၣ် နပှၤကလုာ်လိၣ်ဘၣ်ကဲန့ၣ်လီၤဒီး နပှၤကလုာ်အလိၣ်ဘၣ်ကဲန့ၣ် နတမၤကဲန့ၣ်ဒီး နပှၤကလုာ်လီၤဖးဝဲ နဒူၣ်နထၢဒီးပိာ်ဝဲနခံ, ပှၤဒူၣ်ပှၤထၢဒီးပိာ်ဝဲပှၤခံန့ၣ် ဒီးပှၤကညီလီၤဖးဝဲဒၣ်ခံဖုသၢဖုန့ၣ် အအံၤမီၤဆံၣ်သူတလဲၤ federal ဘၣ်, မီသိးတလဲၤ federal ဘၣ်, PC တလဲၤ federal ဘၣ်. နသုကလဲၤ KNU တပြဲးဖိန့ၣ်လဲၤဟီ, ဝံၤလီၤဒုဒီးသုကဘၣ်က့ၤခးကဒါသုပှၤကလုာ်လၢတလဲၤဘၣ်တဒူၣ်န့ၣ်န့ၣ်, စောင့်သုံးမကျတဲ့လူကြီး အအံၤ ဝဲ Facebook အဆ့ကၤတဘ့ၣ်တမၢဂၤန့ၣ် ယတထံၣ်အကြော်ငြာလီၤ အဝဲဒိးလံဝဲဒၣ်လံ. အဆ့ကၤတဘ့ၣ်တမၢဂၤန့ၣ် ဝဲ Facebook ဒိးလံဝဲဝဲလံ. အဝဲဒၣ်ဟုအတအိၣ်လၢၤဘၣ်, အတဆါဝဲဒၣ်လၢၤဘၣ်ဘၣ်ဒီး လီၤမၢ်လံ. ကြော်ငြာလီၤက့ၤဝဲဒၣ်လၢအဆ့ကၤခါအံၤ, အမကညီတခါအံၤ, အဝဲဒၣ်ဝဲန့ၣ်ဟီန့ၣ် နွံပီၢ်လၢ တဘ့ၣ်န့ၣ် နွံပီၢ်ခွံဆံခွံဘး. မ့မ့ၢ်လၢဆ့ကၤလၢအသိးဝဲဒၣ်လၢ အလီၤဂာ် အမါသဲသဲဂီၤတဘ့ၣ်အံၤဟီဒီး အတအိၣ်လၢၤဘၣ်ဖဲန့ၣ်, အဝဲတ for sale ဝဲလၢၤဘၣ်. အခီၣ်ထံးတဲဒၣ်တမၢယၤတဘ့ၣ်တမၢ, ပတဲလီၤဝံၤလီၤ မုၢ်ဆ့ၣ်ထီၣ်ယတထံၣ်လၢၤဒီးလၢအ page ပူၤ, ယကစၢ်သိးက့ၤဝဲတဂၤလီၤမ့ၢ်အံၤ, လၢအ page ပူၤအီၤဒီးအိၣ်ကဒါလၢ နွံပီၢ်ခွံဆံခွံဘး, အယီၢ်အသူသူတခါ, အယီၢ်အဝဲဒၣ်တခါအံၤ, အယီၢ်န့ၣ်ကဘၣ်အိၣ်တစးခါဘၣ်ညါမး ယဆိကမိၣ်, မ့မ့ၢ်လၢအဝဲတခါန့ၣ်ဒုး လၢတဘ့ၣ်တမၢတခါန့ၣ်ဒုး အဝဲလီၤမၢ်လံ, မ့ၢ်လၢတဲဒၣ်အဃိဒုးပတသ့ၣ်ညါဘၣ်. နိုင်ငံရေးမကောင်း စီးပွားရေးမကောင်း ဖဲအရေးပူၤန့ၣ် ဟးမၤအီၣ်ဒံး စီးပွားရေးလၢဆ့ကူဆ့ကၤဒံး မ့ၢ်အတရားဝင်ဒံးဧါ. အအံၤန့ၣ်အဆ့ကၤခါအံၤဒီး အတဲဒၣ်တမၢမး, ယထံၣ်အသိးဝဲ အသိးက့ၤဝဲတဂၤလီၤ. မ့မ့ၢ်လၢအလဲခိၣ်လၢအဝဲ for sale လီၤဝဲဒၣ်ဒုးတအိၣ်လၢၤဘၣ်, အဝဲဖျိးဖျိးဝဲဒၣ်လံ, အတဆါဝဲလၢၤဘၣ်. အမ့ၢ်ဆါဒီးအ page ပူၤဒုးကဘၣ်အိၣ်မး. အအံၤန့ၣ်ဧါ, တမၢဘၣ်န့ၣ်အကွဲးလီၤဝဲဒၣ်. တၢ်လၢပပှၤကညီပကွဲးလီၤလၢကီၢ်သူလ့ၤဒုး ပကဘၣ်ကွဲးလီၤညီလၢ မၤဘၣ်တၢ်လၢကီၢ်သူလ့ၤအပူၤ, ဒီးအဘျုးအဖှိၣ်ဘၣ်လၢကီၢ်သူလ့ၤအပူၤ, မ့မ့ၢ်လၢလဲၤမၤဖဲအမါဖိသၣ်ဂီၤလီၤမ့ၢ် တရားတဝင်ဘၣ် ဝဲန့ၣ်ဒုး. ကိုယ့်အကျိုးအတွက်ပေါ့ သူတို့အကျိုးအတွက်ပဲ သူတို့လုပ်တယ်လေ သူတို့မိသားစုအတွက်ပဲ သူတို့လုပ်ပေးတယ်လေ ပြည်သူကတော့ ဘယ်လောက်ပဲပြေးပြေး ဘယ်လောက်ပဲဒုက္ခရောက်ရောက် သူတို့မသိဘူးလေ ဒီလူတွေကတစ်မျိုး စီးပွားရေးမအောင်မြင်တဲ့အပြင် ပြေးရတဲ့အပြင် ခေါင်းဆောင်ကလည်းမကောင်း ငါတို့ကရင်လူမျိုးက တော်တော်လေးဒုက္ခရောက်တယ် သိလား အဃိန့ၣ် ဆ့ကၤတဘ့ၣ်တမၢဂၤန့ၣ် တထံၣ်လၢ page ပူၤလၢၤဘၣ်, အတ sold out ဘၣ်. မ့ၢ်မနုၤအဃိသတးလဲၣ် ပပာ်ထီၣ်ဆ့ကၤလၢ တၢ်မဲာ်ညါ ဒီတက့ၢ်ညါဒုး ပကဘၣ်ရှင်းပြကဘၣ်ဘၣ်မး တၢ်ပိာ်မုၣ်တဂၤန့ၣ် မတဂၤလဲၣ်. ဒီးမ့ၢ်လၢမ့ၢ်တဲလၢမ့ၢ်ပာ်ဖျါဒၣ် ကညီတၢ်ဆဲးတၢ်လၤ ကညီတၢ်ဆဲးတၢ်လၤန့ၣ် အိၣ်ပိာ်မုၣ်လၢပိာ်ခွါ မုၢ်ယံာ်ဖဲ မုၢ်ယံာ်ဖဲတဘၣ်ဆဲးလီၤသးလၢတော်လှန်ရေးဘၣ်. မုၢ်ယံာ်ဖဲန့ၣ်ကဲပှၤကညီလၢဝဲဒၣ်လီၤ တဘၣ်ဆဲးလီၤသးလၢအဝဲဒၣ် ထံရူၢ်ကီၢ်သဲးမတၤဒုနီတမံၤမံၤဘၣ်. အဃိန့ၣ် တၢ်လၢတၢ်ဖံးတၢ်မၤပမၤန့ၣ် ပမၤဘၣ်ဆိကမိၣ် ဝဲဒၣ်လၢဝဲဒၣ် ပမ့ၢ်ထံၣ်တၢ် ပမ့ၢ်တတဲတၢ် ပအိၣ်တသ့ဘၣ်. ကဲသိးပကတဲန့ၣ် သုမၢပတဲန့ၢ်သုတၢ်, ဘၣ်န့ၣ်သုဟးဃုန့ၢ်ပတၢ်ဒဲးဘး. ဝဲန့ၣ်ပပှၤကညီန့ၣ် ကဘၣ်နၢ်ပၢၢ်, NUG န့ၣ် မတၤဒ်လဲၣ် သုကဘၣ်နၢ်ပၢၢ်, ဟဲလၢတၢ်လီၢ်ဖဲလဲၣ် ဟဲခီဖျိဖဲလဲၣ်, NUG န့ၣ် ဘၣ်တၢ်မတၤတဂၤအိၣ်ဖျဲၣ်လီၤအီၤလဲၣ်. မ့ၢ်အီၤလဲၣ်အိၣ်ဖျဲၣ်လီၤ NLD, NLD က့ၤအိၣ်ဖျဲၣ်လီၤဒၣ် NUG. ဆီလံပူၤလၢဆီခံပူၤန့ၣ်တပူၤဃီလီၤ, တိၢ်နီၣ်ဃာ်. သုတဘၣ်လိၣ်ဆဲးအီပီသုသးတဂ့ၤ, သုတဘၣ်လိၣ်ဆဲးပျုၢ်သုသးတဂ့ၤ, ဆၢကတီၢ်တုၤလံလၢပတဘၣ်ပျုၢ်လၢၤဘၣ်, နဟါ. အဃိန့ၣ် ပကဘၣ်ပလီၢ်သးလၢတၢ်လီၢ်ကိးမံၤဒဲးလီၤ ခဲခဲအံၤန့ၣ် နိုင်ငံရေး လက်ကွက်တစ်ကွက် ရွှေ့တာနဲ့ ငါတို့ကရင်လူမျိုး ငါတို့ပြည်သူတွေ အသက်အကုန်လုံး ရှုံးကုန်ပြီ။ ပယီၤန့ၣ်တလီၤနာ်နီတခါခါဘၣ်. အဃိန့ၣ် စကဲမူမ့ၢ်တဲန့ၣ် ပှၤတဲစကဲမူတဲဒၣ်သ့, စကဲမူတတဲဘၣ် ပှၤတအိၣ်တဲနီတဂၤယံၤဘၣ်. သုဆ့ၣ်နီၤတဲဘၣ်တၢ်ကဲသိးယၤမ့ၢ်ကဲနီတဂၤမး, ယတတဲလၢၤယံၤဘၣ် ယအိၣ်ဃဲၤယံၤလီၤ. တၢ်သးသုကဘၣ်တဲပိစါကဲသိးယၤနီၤ. အဃိန့ၣ် သုတဲမ့ၢ်တဘၣ်ကဲသိးယၤဘၣ်ခီန့ၣ် တလိၣ်ကွၢ်ယၤဆါမဲာ်ဘၣ်. အဃိန့ၣ် ယပှၤကလုာ်သ့ၣ်တိၢ်နီၣ်ဃာ်, ပယီၤန့ၣ်ပယီၤလီၤ. ခဲခဲအံၤန့ၣ် ပကဘၣ်ဦးစားပေးမတၤတဂၤလဲၣ်, ပကဘၣ်ဦးစားပေးပကစၢ်ပှၤကလုာ်လီၤ. ပှၤဖီၣ်စုကဝဲၤကိးဖုဒဲးန့ၣ်န့ၣ် ပကဘၣ်ကွဲန့ၢ်လွဲန့ၢ်က့ၤ, အိၣ်ထီၣ်လၢအကစၢ်လီၢ်ကစၢ်ကျဲထီၣ်ဝဲ, ပမ့ၢ်တခးလိာ်သးဘၣ်, ပမ့ၢ်မၤနၢၤပယီၤသုးမီၤစိရိၤ, ပယီၤသုးမီၤစိရိၤမ့ၢ်သ့ၣ်ညါလၢပဝဲပှၤကညီ ပသးလီၤပှၤကညီဒီး ပအဲၣ်လိာ်သးလၢပပှၤကညီလီၤန့ၣ် တလိၣ်လၢဘဲတစူၣ်ဘဲတစဲးဘၣ်. ပယီၤဟဲမၤဝဲတဘူၣ်ဘၣ်. ပယီၤဟဲမၤဝဲတဒူၣ် ပဂဲၤဆၢထၢၣ်ကိးဒူၣ်ဒဲးန့ၣ် ဝံၤလီၤ. ဝံၤန့ၣ် ဘၣ်မနုၤအဃိသတးလၢ KNU ဂုာ်ကျဲးစၢးကွဲန့ၢ်လွဲန့ၢ်က့ၤဝဲဒၣ် ပှၤကညီလၢကရၢလၢလီၤဖးသ့ၣ်တဖၣ်န့ၣ်လဲၣ်. သုတဘၣ်လိၣ်က့ၤနီတဂၤဘၣ်. မ်ဆံတူၢ်နာ်က့န့ၣ် နတဘၣ်လိၣ်က့ၤဘၣ်. ပဒိၣ်လၢအပၢနၤတအိၣ်နီတတီၤဘၣ်. KNU ပဒိၣ်နာ်က့ အတကိးလီၤသးလၢပဒိၣ်ဘၣ်အဃိန့ၣ် အဟ့ၣ်နၤတၢ်ကမၣ်တသ့ဘၣ်. ဒီး NUG နာ်က့န့ၣ် ဘယ်သူမှ အသိအမှတ်မပြုဘူး။ သူတို့က NUG အစိုးရဆိုတာ ဘယ်သူမှ အသိအမှတ်မပြုတဲ့ အစိုးရဆိုတာ ဘယ်သူ့ကိုမှ အပြစ်ပေးလို့မရဘူး။ အပြစ်ယူလို့မရဘူး။ ဘာဥပဒေမှ မရှိဘူး။ အဃိသတးန့ၣ် မ်ဆံတူၢ်နာ်က့ နတဘၣ်လိၣ်က့ၤဘၣ် လၢကရၢမိၢ်ပှၢ်ဖီလာ်, PC နာ်က့သုတလိၣ်က့ၤဘၣ်, DKBA နာ်က့သုတလိၣ်က့ၤဘၣ်. သုမ့ၢ်က့ၤန့ၣ် ပှၤကက့ၤဝါဖှီၣ်ရိဖှိၣ်က့ၤသုလၢတပူဃီတဒူၣ်ဃီမ့ၢ်ဝံၤဘျီဒုန့ၣ် ပှၤကလဲၤပၢနုာ်သုပှၤကလုာ်လၢအဝဲဒၣ် NUG တၢ်ပၢတၢ်ပြးလၢမ့ၢ်အီၤလဲၤဖီလာ်န့ၣ် ခီဖျိလၢသုလီၤပြံလီၤပြါဒံးအဃိသတးန့ၣ် ပှၤမ့ၢ်လဲၤနာ်က့ ပှၤကဘၣ်လဲၤတက့တခီလီၤ. လၢတၢ်န့ၣ်အဖီခိၣ်န့ၣ် တၢ်ကီတၢ်ခဲလၢအဝဲသ့ၣ်ဂီၢ်ဖးဒိၣ်ညါ, လၢတၢ်ကီတၢ်ခဲအဝဲသ့ၣ်ဂီၢ်န့ၣ် လၢသုလီၤပြံပြါအဆၢကတီၢ်ခဲန့ၣ် ဒ်သိးဒီးလၢသုကဲၤက့ၤဝဲဒၣ်သုပှၤကလုာ်အသးသမူလီၤ. တိၢ်နီၣ်ဃာ် အအံၤ PC, DKBA, BGF က့ၤခဲလၢာ်ခဲဆ့, က့ၤက့ၤအီၤက့ၤတဖုဃီ, KNU လဲၤလၢ federal မတဂၤမးတကဲၤထီၣ်က့ၤဝဲဒၣ်နသုပှၤကလုာ်ဘၣ်. ခိၣ်နၢ်မ့ၢ်လဲၤသုးမ့ၢ်လဲၤကိးဖုဒဲးဘျီဒုန့ၣ် အပှၤကလုာ်ဘၣ်လဲၤလီၤ. အဃိန့ၣ် သုအိၣ်ဖဲသုလီၢ်သုကျဲန့ၣ် ပှၤဝါဖှီၣ်သုမ့ၢ်တန့ၢ်ဘၣ်န့ၣ် အဝဲသ့ၣ်ကလဲၤဝဲတက့တခီလဲၤဝဲတသ့ဘၣ်. သုသ့ၣ်ညါ ဝံၤန့ၣ်နသုစုကဝဲၤန့ၣ်ဂ့ၤန့ၣ်မး အဝဲသ့ၣ်ကၢတလၢာ် နသုအဲၣ်သုပှၤကလုာ်ဒံးဧါ. သုအဲၣ်သုပှၤကလုာ်န့ၣ် သုတဘၣ်ကျိၣ်က့ၤလၢကရၢမိၢ်ပှၢ်ဖီလာ်ဘၣ်. က့ၤလၢကရၢမိၢ်ပှၢ်ဖီလာ်လၢပှၤတဒူၣ်န့ၣ် မၤလိာ်ထီၣ်အခိၣ်သၣ်ဃံမး, ဒီးပှၤကညီလၢအတၢ်ကမၣ်အိၣ်တဒူၣ်န့ၣ် ဟးထီၣ်မ့ၢ်လၢာ်မး, ဒီးပှၤကညီလၢတပံတကၠီၣ်ဘၣ်တဒူၣ်န့ၣ် ဟးထီၣ်မ့ၢ်လၢာ်မး, ပှၤကညီလၢအဝဲဒၣ်အယူလ့ၤမၤအစံးပှၤယဲၢ်သမါ ဆဲးပျုၢ်သးတထံၣ်ထံၣ် ကဲပံတဒူၣ်န့ၣ် မ့ၢ်လီၤမၢ်မး, သုဘၣ်က့ၤ ခဲခဲအံၤန့ၣ် ပှၤအၢပှၤသီတဒူၣ်န့ၣ်အိၣ်ဒံးလီၤ. ကွဲၤထူဝ့ ထူထူလ့ အီမီအံ ရွှေမော အ့ဝါအောင် ဒံကွဲၤ ဖီဒိၣ် တၢ်ဒိၣ်မူ လၢထိ သမင်ထွန်း ယၤနၤ ပှၤတဒူၣ်န့ၣ် မ့ၢ်အိၣ်ဒံးလၢ KNU တၢ်ပၢတၢ်ပြးဖီလာ်န့ၣ် သုတလိၣ်က့ၤဘၣ်. အိၣ်ဖဲန့ၣ် မ့ၢ်သ့မ့ၢ်ဘၣ်န့ၣ် ပှၤကညီလၢအိၣ်လၢ KNU တၢ်ပၢတၢ်ပြးဖီလာ်သ့ၣ်တဖၣ်န့ၣ် ခွ ထွဲထွဲထီၣ်သုသးလၢအသီတဖုကဒီး, ဒ်န့ၣ်မး, ပယီၤန့ၣ်ကဘၣ်ဒုးဝဲဖဲလဲၣ်တဖုလၢမး ပယီၤတသ့ၣ်ညါဘၣ်. ပပှၤကလုာ်ကဒဲကဒဲ ပမ့ၢ်အဲၣ်လီၤကွံလိာ်သး, ပမ့ၢ်တခးလိာ်သးဘၣ်န့ၣ် ပမူဒါစ့လံ. ပမ့ၢ်တအဲၣ်လိာ်သးဘၣ်န့ၣ် ပမူဒါစ့လံ. ကဲကဲန့ၣ်မး, NUG န့ၣ် ကလဲၤဝးဖှိၣ်ဝဲလၢကျဲမနုၤတဘိလဲၣ်. ဝံၤန့ၣ်ကသံကွၢ်ဝဲဒၣ် KNU ခိၣ်နၢ်ကၠီတီနံၤ, ဒီးနပှၤတဒူၣ်အံၤ နခဲသုဟဲတဒူၣ်တထၢလီၤ သုကမၤယဲလဲၣ်. လၢန့ၣ်အိၣ်တ့ၢ်ညါဒီဒူၣ်ညါ, ပှၤကညီအိၣ်တ့ၢ်ဒီတကဝးညါ, သုဟဲတဝးလီၤသ့ဧါ. မ့ၢ်ဧါ. အဃိသတးန့ၣ် ပှၤတူၢ်လိာ်န NUG, န NUG တူၢ်လိာ် KNU မးတဘူၣ်လၢၤဘၣ်ဖဲန့ၣ်န့ၣ်. အဃိန့ၣ် ဆံၣ်သူးနာ်က့အိၣ်ဖဲန့ၣ်ကစၢ်လီၢ်န့ၣ်, PC ဖဲလဲၣ်သုအိၣ်ဖဲသုကစၢ်လီၢ်န့ၣ်, သုကရၢမိၢ်ပှၢ်န့ၣ် ကဆှၢသုလၢနရၤပူၤ, အတဆှၢသုပှၤကလုာ်လၢမူခိၣ်ဘီမုၢ်ဘၣ်. ဖီၣ်တၢ်စုကဝဲၤ 70 ဘျဲၣ်, အကက့ၤကတၢၢ်ကဒါလၢ federal, ဖဲအယ့ၢ်ပူၤန့ၣ် လဲၤကိးပၠးပှၤသုးဖိ လၢပှၤကစၢ်သဝီ, ဟးမၤန့ၢ်ပၠးလၢဒဲကဝီၤပူၤ ဟးကိးကွဲန့ၢ်လွဲဒၣ်, သုလိၣ်ဘၣ်သုးလၢတၢ်ဂ့ၢ်မနုၤလီၤ သုကလဲၤလၢ federal. ပယီၤကဒဲကဒဲခးလိာ်သး မ့ၢ်န့ၢ်သုလဲၤ federal န့ၣ်လံဒီး, သုတလိၣ်ခးတၢ်, တလိၣ်ထၢတၢ်ခိတၢ်သွဲလၢ အဃိန့ၣ် အိၣ်လၢသုလီၢ်သုကျဲန့ၣ် တလိၣ်က့ၤဘၣ်. စကဲမုၢ်န့ၣ်တဲလီၤဖးလီၤဖးဘၣ်. အိၣ်ဖဲသုလီၢ်န့ၣ်, ပှၤအၢပှၤသီတဒူၣ်န့ၣ် တစံၣ်ဘၣ်မးမးန့ၣ် သုတဘၣ်လိၣ်က့ၤဘၣ်. နသုလီၤဖးဒ့ၣ်အါမးဒ့ၣ်ဂ့ၤဂီၢ်. မ့တမ့ၢ်ဘၣ်န့ၣ် ပှၤကညီပယီၤဟဲဝးလီၤလၢပကျါအံၤန့ၣ် ကတွံၢ်ပပှၤကလုာ်လီၤ. ပယီၤအိၣ်လၢပကျါဒီဒူၣ်လၢကက့ၤတွံၢ်ဖှိၣ်ပပှၤကလုာ်န့ၣ်, ကဲသိးတွံၢ်ဖှိၣ်ဝဲတန့ၢ်ဘၣ်န့ၣ် ပကဘၣ်လီၤဖးမ့ၢ်အါ, တိၢ်နီၣ်ဃာ်နီၤ. အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ်ယပှၤကညီလၢထံချၢကီၢ်ချၢထံလီၢ်ကီၢ်ပူၤကိးဂၤဒဲး, ယဆၢမုၢ်လၢ်လၢတၢ်ကစီၣ်အံၤ ကဟ့ၣ်ဂံၢ်ဟ့ၣ်ဘါနသု ဒီးသုကပဲာ်ထံနီၤဖးဘၣ်အါထီၣ်ကဒါက့ၤ တနံၤဒီးတဘျီန့ၣ် ပမ့ၢ်ချုးန့ၣ် ပကတဲတၢ်ကစီၣ်ဒီး ကနၣ်ဒီးပဲာ်ထံနီၤဖး, တၢ်လၢသုခိၣ်သုနၢ်မၤသ့ၣ်တဖၣ်န့ၣ် ပတဲဒၣ်အံၤတၢ်မ့ၢ်တၢ်တီ. ပှၤကညီလၢကနၣ်စကဲမူတၢ်ကစီၣ်တမုာ်ဒူၣ်န့ၣ် တူၢ်လိာ်တၢ်မ့ၢ်တၢ်တီဘၣ်. အဃိသတးန့ၣ် အဆိက့ နၤလၢဂ့ၤ.